FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးဖုကဆီထံ, ဖုကဆီထံနၤနီၤ. တၢ်တကူးဒုးကဲဝဲဒၣ်ဃိးကူတကူး, တၢ်ဃိးကူတကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲပှၤဖုကဆီထံန့ၣ် မံနီၤဆိကမိၣ်ယၢ်ဟီ, ယၢ်ဟီယၢ်ဟီတုၤလၢဘၣ်သးမံလီၤဝဲမံဝဲဒၣ်န့ၣ်လီၤနၤနီၤ. မံဒီးမံ, မံမံမံ ပမ့ၢ်တဲလၢဖုန့ၣ် ပှၤမံဒၣ်န့ၣ်မုၢ်ဝါထီၣ်န့ၣ် ဖုကဆီထံန့ၣ် အဝဲမံဝဲမုာ်တပှၢ်လီၤနၤ, မံတနီၣ်သးဘၣ်နၤဧၢ. တဘျီတဝီသးပှၢ်န့ၣ် ဟဲထီၣ်တၢ်ကိး အၢကၠီ, အၢကၠီ အၢကၠီ. ဝဲတဘျီဒီးဝဲနီၢ်သး, ကွၢ်ဒီးမုၢ်ဟဲထီၣ်ဖးထီၣ်လၢဒီး ပျီတၢ်အံၤဘၣ်လီၤပုၢ်ဒ့, ဝဲဒီးတၢ်အံၤဖျီကၠီ, ဖျီဒံးယၤတၢ်အံၤ, လၢန့ၣ်ဒုးပှ့ၢ်ပှၤဒူဖိတဝီဖိဒုးလဲၤဖိလၢတၢ်ပျီဖးလဲၢ်လဲၢ်န့ၣ်လံ. အံၤဒီးပှၤဖီအီၣ်တ့ၤအီၣ်တၢ်လံ, ပှၤတနီၤနီၤပှၤအီၣ်ပှၤအီလံ လၢတၢ်ဃိးနၣ်ရံၣ်လၢတၢ်တဲအီၤကၠီဧၢ. တမံၤမံၤတမံၤမံၤဒီး နၣ်ရံၣ် 10 ကကုမ့ၢ်ဘၣ်ဒီး ပှၤကစးထီၣ်တၢ်ရဲၣ်တၢ်ကျဲၤလီၤကၠီ, လဲၤဒံးယၤနၢ်အံၤ. ကၠီတဲ, မ့မ့ၢ်အီၣ်ခိးကၠိဖိနီၤတဝဲ. တဲကတၢၢ်န့ၣ် တၢ်တဲဝဲဒၣ်ဖုကဆီထံန့ၣ် နဝဲလဲၤလီၤဖဲပၢ်ကပူၤထံးလီၤန့ၣ်တနီၤနီၤန့ၣ်, ပှၤသူၣ်က့သးပှၢ်လၢညါန့ၣ် အဝဲထိးမဲလၢသွဲၣ်လါဒီးအိၣ်က့ၤ, ထိးမဲလၢအံသၣ်ဒီးအိၣ်က့ၤ, လၢညါဘၣ် ခါခါအိၣ်က့ၤလီၤ. ယၤမးယထိးဘၣ်ဒံး ထိးဘၣ်ဆိလၢမဲာ်နီၢ်ဆိဒံး ထိးဘၣ်ဒံးက့ၤနၤ. ဝဲနၤတဘျီဒီးဖုကဆီထံန့ၣ် တၢ်တဲဝဲဒၣ်ထိးမဲထိးခီဝံၤဘျီဒီးန့ၣ် ပှၤတဘျီဒီးဝဲ ဖုကဆီထံန့ၣ် ကွၢ်လီၤဝဲဃဲးဃဲးဖျိးတၢ်တဲ မံၤမ့ၢ်လဲၤလဲၤလဲၤယၤကၠီတဲ ဒီး မ့ၢ်လဲၤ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 ယၤကၠီတဝဲ ဘၣ်နီတမံၤဝဲလဲၣ်, တၢ်မၤမ့ၢ်လဲၤလၢတၢ်ချၢန့ၣ် ဘၣ်ဖးယံာ်ဖိညါက့ၤနၤ, ဒီးတဝီအံၤန့ၣ်. တဘျီဒီးတၢ်တဲဝဲဒၣ်ပှၤ အဝဲဟံးန့ၢ်ပှၤဒူဖိတဝီဖိလ့ၣ်ဖဲန့ၣ်တခိၣ်, တဘျီန့ၣ် အဝဲသ့ၣ်ခံဂၤန့ၣ် ဒၢထီၣ်ဝဲလ့ၣ်ဒီးလဲၤဒီးလဲၤ, လဲၤဒီးလဲၤနၤ ပှၤလဲၤဘူးကတုာ်န့ၣ် တၢ်တဲဝဲဒၣ် ဖုကဆီထံန့ၣ် ကွၢ်ဖဲဘူၣ်ပူၤပှဲၤပူၤန့ၣ် ဝ့ၢ်ပှၤကူပှၤကညီန့ၣ် ဟဲဒီဒူၣ်နၤ, ဟဲလၢယံၤ ဟဲလၢဘိ ဟဲလၢခၢၣ်သး ဟဲဖဲလဲၣ်သ့ၣ်ညါဘၣ် အိၣ်ညီဒီဒူၣ်ဒီထၢနၤ. ဒီးဖိဒံဖိသၣ်နၤ သူၣ်က့သးပှၢ်သီညါ ပလုၢ်ပလၢ် ပလုၢ်ပလၢ် လၢအီၣ်မ့ၤတဆၢ အီၣ်မ့ၤလၢဆ့ၣ်နီၤတဲသကိးတၢ် ဆ့ၣ်နီၤတဲသကိးတၢ် လၢသူၣ်က့သးပှၢ်တနီၤနီၤလၢအီၣ်တဘျုးတၢ်ယါသ့ၣ်တဖၣ်န့ၣ် အီၣ်ပၠးတဲသကိးပၠးတၢ်ယါဟီ ယါဟီယါဟီနၤ. ဝဲနၤတဘျီန့ၣ် အဝဲသ့ၣ်ခံဂၤန့ၣ်လဲၤလံ, နလဲၤ လဲၤလဲၤတုၤလီၤဖဲဘူၣ်ပူၤပှဲၤပူၤနၤ, ပှၤတုၤလီၤဖဲတၢ်ပျီကတီၢ်ထံးလီၤန့ၣ် တဝီသးပှၢ်ဒုးစံၣ်လီၤလံ. တဝီသးပှၢ်န့ၣ် ပှၤစးထီၣ်တဲဒၣ်လံ, ကဲ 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 ဖိသ့ၣ်လံၤသ့ၣ်ဧၢ, အအံၤဒ်တမံၤမံၤတမံၤမံၤအံၤဒ် နီၤ တၢ်ရဲၣ်တၢ်ကျဲၤလၢကစးထီၣ်လီၤ. အနၣ်ရံၣ် 10 မ့ၢ်ဘၣ်ကကုာ်ဒီး ပကစးထီၣ်လီၤ. စးထီၣ်ဖဲအနၣ်ရံၣ် 10 တုၤလီၤလၢ 4 နၣ်ရံၣ်န့ၣ် ဝံၤဂ့ၤတဝံၤဝံၤဂ့ၤဒ်န့ၣ် ပကဘၣ်မၤဝံၤလၢအဆ့လီၤ. တနံၤန့ၣ်တမံၤ တၢ်ဘၣ်ဃးလၢတၢ်ပြၢန့ၣ် အဃိန့ၣ်န့ၣ် တၢ်ပြၢတၢတမံၤန့ၣ် ကဲဒၣ်ဘၣ်ဃးလၢပှၤကွံာ်ဆဲးတၢ်နၤဧၢ. ပှၤကွံာ်ဆဲးတၢ်တၢတမံၤန့ၣ် တၢ်မၤအိၣ်ဒၣ်သၢမီၤတီၢ်, တၢတမီၤတီၢ်န့ၣ် အဒိဘၣ်ကၠီၤဝဲဒၣ်ဃိးသၣ်န့ၣ်တဂၤတဖျၢၣ် ဒီးလၢဝဲ ပှၤကညီတဂၤန့ၣ် ဘၣ်ကၠီၤဝဲဒၣ်ပျၢ်ဘိန့ၣ် အဝဲဒၣ်ဒ်သိးဘီန့ၣ်သ့ၣ်နီၤ နီၣ်ကွံာ်န့ၣ် လၢအခိၣ်ကၠူဒ်သိးဘီန့ၣ်လီၤ. နီၣ်ကွံာ်န့ၣ် တဲဝဲဒၣ် တဂၤန့ၣ်သၢဘိ ဃိးသၣ်နာ်က့သ့ၣ် တၢ်တဲဃိးသၣ်န့ၣ် တမ့ၢ်လၢဃိးသၣ်ဒီဖျၢၣ်ပာ်ဒီးဘ့ၣ်အကုတမ့ၢ်ဘၣ်. ဃိးသၣ်န့ၣ် တၢ်တဲဝဲဒၣ် ပှၤကျီက့ၤဝဲအဘ့ၣ်ဝံၤလံ. အိၣ်ဒၣ်က့ၤလၢအမိၢ်ပှၢ်ဒီးအကုဒုးဘၣ်ဒီးမ့ၢ်ပှၤအဲၣ်ဝဲယၤ ဘၣ်တတဲဝဲယဲဘၣ်နၤ တဲလၢဃိးသၣ်န့ၣ် ပှၤအဲၣ်ဝဲအဘ့ၣ်ဝံၤလံမး အိၣ်တၢ်ဖဲမိၢ်ပှၢ်ဖဲအကိာ်ပူၤညၣ်ခါန့ၣ်နၤ. အဃိန့ၣ် ပှၤကညီတနီၤန့ၣ် ဘၣ်ကၠီၤဝဲဒၣ်လၢစုစ့ၣ်တပၤ လၢအထွဲတပၤန့ၣ် ဘၣ်ကွံာ်ဝဲတၢ်မး. အဃိန့ၣ် ကအိၣ်ဝဲဒၣ် ပှၤကညီန့ၣ် ကအိၣ်ဝဲဒၣ်ပှဲၤဂၤလဲၣ် တမံၤမံၤတမံၤမံၤဂ့ၤန့ၣ် ပကစးထီၣ်တၢ်ရဲၣ်တၢ်ကျဲၤလီၤ. ပှၤကညီလၢသူၣ်အိၣ်သးအိၣ်မ့ၢ်ဘၣ်သးဟဲပြၢန့ၣ်ဟဲပြၢသ့ တဲဝဲဒၣ်. ဝ့ၢ်တဘျီန့ၣ် ပှၤဒူဖိတဝီဖိကနၣ်ဃီအါပှၤ တၢ်ပြၢတခါဒီး ပြၢဘူၣ်ပၠးလံ တၢ်ခါန့ၣ်ကွံာ်ဘၣ်သးအါ ဟဲကဲဘၣ်တလံၤတပျၢ် နထီၣ်ညၣ်ကျိၤတဲာ်နမါအိၣ်မုၣ်ကမဲဝဲဒၣ်န့ၣ်. ဘၣ်မနုၤတၢ်လၢပှၤကွံာ်ဝဲဒၣ်ဃိးသၣ်န့ၣ် ဒီပုၢ်ဒီဝဲၢ်ဒ်သိးလၢအစ့ၣ်တဖၣ်န့ၣ် အဒိနဖီၣ်ဝဲဒၣ်ဃိးသၣ်တဖျၢၣ်နီၤ. နဖီၣ်ဝဲဒၣ်ဃိးသၣ်တဖျၢၣ်န့ၣ် နကဘၣ်ကွံာ်ထီၣ်ဆဲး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 ဒ်ဒၣ် တၢ်မၤလၢပှၤလၢဃၣ်ဃၢၤသ့ၣ်တဖၣ်မ့ၢ်ထံၣ်အကွၢ်ကွဲးမ့ၢ်လီၤန့ၣ် အဝဲကွံာ်နဃိးသၣ်တဖျၢၣ်န့ၣ်လီၤ. တၢ်မၤကွံာ်မ့ၢ်ဘၣ်လၢပှၤစုန့ၣ် ပှၤတဂၤန့ၣ်စိလီၤ ဘၣ်ထွဲထီၣ်လီၤ. အဃိန့ၣ် ကွံာ်မ့ၢ်တဘၣ်ဘၣ်ဘၣ်ဆၣ်သနာ်က့ အပျၢ်ဘိနီၣ်ကွံာ်လၢအိၣ်သၢကုာ်န့ၣ် မ့ၢ်လၢာ်ဒ်န့ၣ် အဝဲဘၣ်စိယံလီၤ. အဃိန့ၣ် ဝဲတၢ်တဲဒၣ်ပှၤကညီန့ၣ် လၢသူၣ်ဒူသးဒူန့ၣ် အါ ကမၤလၢယၤတထံၣ်နၤ လၢယၤဒ်လၢယၤဒ်တဲဝဲ. ပှၤနၤဟဲလီၤယၤဟဲလီၤန့ၣ် တၢ်တဲဝဲဒၣ်အိၣ်ဒၣ် 12 ဂၤနၤ. 12 ဂၤန့ၣ် တၢ်တဲလၢအကျါန့ၣ် ပာ်ကဒီးလၢဖးလီၤနိတဂၤနၤဧၢ. ဖးလီၤနိတဂၤန့ၣ်ဒ် တၢ်တဲဝဲဒၣ် ဘၣ်ဃးလၢအိၣ်လၢကစၢ်ဒူကစၢ်တဝီ ဘၣ်ဃးလၢကွံာ်တၢ်ဆဲးအီၣ်တၢ်သ့ၣ်တဖၣ်န့ၣ် ပှၤဝဲစုဘျၢဝဲစုဆူၣ်တၢ်မၤနၤဧၢ. ပှၤကညီလၢဟဲလီၤလီၤပြၢသ့ၣ်တရၢၣ်န့ၣ် နၤလီၤအီၣ်ကစၢ်စုဘူၣ်ယလီၤနၤ. ပှၤဟဲလီၤန့ၣ် 12 ဂၤ အိၣ် 12 ဂၤလီၤ. လၢဃၣ်ဃၢၤသ့ၣ်တရၢၣ်န့ၣ်ဒ် ပှၤမၤတဘူၣ်ဘၣ်နၤ. ကကွံာ်ကမၣ်ဘၣ်လိာ်သးဒ်ထီၣ်ညၣ်ကျိၤတဲာ်. ကဲ တဝီသးပှၢ်တဲအိၣ်ပှဲၤဂၤလဲၣ်. ဝဲဝဲနၤလီၤအိၣ် 12 ဂၤတဲဝဲ. ကဲ မ့မ့ၢ် 12 ဂၤန့ၣ် ပကခွဲးလီၤလွံၢ်ဖုတဲဝဲဒၣ်, တဖုန့ၣ်သၢဂၤ. အဃိန့ၣ်ဒီး သုကဘၣ်ဃုန့ၢ်သုသကိးလၢသုနာ်အီၤသ့ၣ်တရၢၣ်န့ၣ်, ကဲ ဃုန့ၢ်သုသကိးန့ၣ်. ပှၤဝဲသ့ၣ်သံ 12 ဂၤန့ၣ် နၤကွဲဒီးသးန့ၣ် ဝဲလဲၣ် ပှၤနၤသူၣ်နၢသးနၢ ယၤသူၣ်နၢသးနၢန့ၣ် တၢ်တဲဝဲဒၣ်, မ့မ့ၢ်လၢတၢ်တဲဝဲဒၣ် ဖးလီၤနိန့ၣ် န့ၢ်ဝဲဒၣ်သကိးန့ၣ်ခံဂၤ, အသကိးခံဂၤန့ၣ် တၢ်လၢတဝီဃၣ်ဃၢၤယလီၤ အိၣ်တဝီတဝၤတဖျၢၣ်လီၤ အဝဲသ့ၣ်သၢဂၤန့ၣ်နၤ. အိၣ်နၤ အဝဲသ့ၣ်သၢဂၤန့ၣ်န့ၣ် ကိးဂၤဒဲးလီၤ နၤလီၤကစၢ်သးဘူၣ်ယလီၤ. တဘျီဒ်န့ၣ် တဝီသးပှၢ်တဲဝဲကဲ တၢ်တၢတၢတကလုာ်န့ၣ် အိၣ်ဒၣ်သၢမတီၢ်နီၤ, တၢတမတီၢ်န့ၣ် ဘၣ်ကွံာ်လိာ်သးဃီၤသၣ်ဘီၣ်, ဘၣ်ကွံာ်လိာ်သးဃီၤသၣ်, ကွံာ်မ့ၢ်ပှၤတဒိၣ်ပှၤလၢအကွံာ်ပှၤတၢ်တဂၤန့ၣ် မ့ၢ်ဘၣ်န့ၣ် ပှၤလၢအဃီၤသၣ်သ့ၣ်ဖးန့ၣ် ကဘၣ်ထွဲထီၣ် ပှၤလၢအကွံာ်မ့ၢ်ဘၣ်လၢပှၤစုဒီးန့ၣ် ပှၤကွံာ်တၢ်ကစၢ်တဂၤန့ၣ် ကဘၣ်ထွဲထီၣ်. တကးဒံးဘၣ်န့ၣ် ပှၤကညီန့ၣ် န့ၢ်ဘၣ်ဝဲဒၣ်နီၣ်ကွံာ်န့ၣ် နီၣ်ဆဲးန့ၣ် တဂၤသၢဘိ တဲဝဲဒၣ်, တဂၤသၢဘိန့ၣ် ကွံာ်မ့ၢ်လၢာ်မ့ၢ်တဘၣ်ဘၣ်အီၤဒီး ပှၤတဂၤန့ၣ် ဘၣ်ထွဲထီၣ်ယလီၤ. အဃိန့ၣ် တမံၤမံၤတမံၤမံၤန့ၣ် ခံဘၣ်ဃးလၢမ့ၢ်နၢၤလီၤဒ်န့ၣ် ကန့ၢ်ဖဲန့ၣ်တမး, န့ၢ်ဖဲန့ၣ်တမး ဘျီဒ်န့ၣ် ခံမတီၢ်တမတီၢ်န့ၣ် ကဘၣ်ကွံာ်ဆဲးဝဲဒၣ်ဃီၤသၣ်, ဃီၤသၣ်န့ၣ် ပှၤကဆီလီၤနွံဖျၢၣ်န့ၣ် ကဘၣ်ကွံာ်လၢဖျိတဂၢၢ်ဘၣ်နွံဖျၢၣ်ဒဲးလီၤ တၢ်တဲဝဲ. မ့ၢ်နၢၤဒၣ်န့ၣ် ကန့ၢ်ဒီးခံမး, ပှဲၤသၢမတီၢ်တမတီၢ်န့ၣ် အဝဲဒၣ်ဘၣ်ဃးလၢပှၤကွံာ်ဝဲဒၣ် ဘၣ်ဃးလၢတနီၤနီၤပှၤမၤလီၤသ့ၣ်ပၣ်ဖးလဲၢ်လီၤဒီး ပှၤကဝီၤလီၤခဲန့ၣ် သုကဘၣ်ကွံာ်တတီၢ်ခၢၣ်သးတခၢၣ်သးန့ၣ် သၢထံၣ်, သၢထံၣ်န့ၣ် မ့ၢ်ဘၣ်တထံၣ်တထံၣ်န့ၣ် ကန့ၢ်ဘၣ်ဖဲန့ၣ်တမး တဲဝဲဒၣ်. ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုလံ. ကဲ တဝီသးပှၢ်တဲအီၤ တဲပျးနသုဝံၤလံစ့လံနီၤ, ကဲ တမံၤမံၤမ့ၢ်န့ၣ် အီၣ်ဆိမ့ၤဖိထံဖိ အိၣ်ဘှံးအိၣ်သါ ဘၣ်တုၤလၢနၣ်ရံၣ် 10 မ့ၢ်ဘၣ်မး ပကစးထီၣ်တၢ်ရဲၣ်တၢ်ကျဲၤလီၤ. တဘျီန့ၣ် ပှၤတီပြၣ်သးပှၢ်လဲၤအီၣ်ဝဲဒၣ်မ့ၤဖိထံဖိလၢကသူဟီၣ်ဘီၣ်ဒီး အီၣ်အိၣ်ဒီးက့ၤ လဲၤသဲးသးလိာ်ဒီးအိၣ်ဒီးက့ၤနၤဧၢ. ပှၤဒူဖိတဝီဖိန့ၣ် တၢ်တဲတၢ် မၤဘူၣ်မၤဘါန့ၣ်တၢ်န့ၣ် အနံၣ် 10 မးတဘျီလီၤ. တနီၤနီၤန့ၣ် ထုးတၢ်ဘုသီန့ၣ် တဂၤလၢ 4 နၤ 5 နၤ, ဝဲတနီၤနီၤလၢတၢ်သူၣ်တၢ်ဖျးအိၣ်သ့ၣ်တဖၣ်န့ၣ် ထုးထီၣ်ဝဲပှၢ်နၤထုးထီၣ်ယၤထုးထီၣ်ဝဲသ့ၣ်န့ၣ် ပှၢ်မၤဝဲဒၣ်ဃူဃူဖိးဖိးနၤ. ပှၢ်န့ၣ် ပှၤဖိဒံဖိသၣ်တဖၣ်န့ၣ် တနီၤနီၤစံၣ်မုၢ်ဟးဖျိး စံၣ်တမှံဖဲဒူပူၤလၢပှၢ်ပူၤန့ၣ် နၤဒ်သိးဖိဒံဖိသၣ်စိးန့ၣ်သ့ ပှၢ်ဟးခိၣ်ခုၣ်ပာ်အံၤလီၤ. ပှၢ်တုၤလၢနၣ်ရံၣ် 10 ဘိကဘၣ်လံ, တဝီသးပှၢ်န့ၣ် ကိးပသူထီၣ်ဒ်ကဲ ကဲ အူထီၣ်လၢကွဲန့ၣ် အူ အူ ဝါ တဘျီန့ၣ် ပှၤအိၣ်မၤညါဘှ့ၣ်ပြး, တဝီသးပှၢ်တဲကဲ ဖိသ့ၣ်လံၤသၢ, အအံၤဒ်တမံၤမံၤတမံၤမံၤဒီး ပကစးထီၣ်တၢ်ရဲၣ်တၢ်ကျဲၤလီၤနီၤ, အနၣ်ရံၣ် 10 ဒုးဘိထီၣ်လံ. ကဲ ပှၤကညီလၢတလီၤပြၢဘၣ်သ့ၣ်တဖၣ်န့ၣ် ပှၤကညီလၢကွၢ်ဒိးတၢ်သ့ၣ်တဖၣ်န့ၣ် သုးသးမ့ၢ်ယံၤ, ပှၤတၢ်ပျီဖးလဲၢ်န့ၣ် ဘၣ်အိၣ်ဖးယံၤယံၤနၤ အိၣ်တယံၤဃုာ် ပှၤကွံာ်တၢ်ဘၣ်ဘိခိၣ်သၣ်ဃံထီၣ်ညၣ်ကျိၤတဲာ်ကဒီးယံၤနၤန့ၣ်, အဃိန့ၣ် ဝဲလီၤမ့ၢ်ယံၤ, ပှၤဝဲညါတဘူးဘၣ် ပှၤဘၣ်ကွၢ်ကၠိလၢအယံၤန့ၣ်နၤဧၢ, တၢ်မၤကွၢ်ကၠိဒုးဖျါလီၤနၤ. ဝါနၤတဘျီဒ်န့ၣ် တဝီသးပှၢ်န့ၣ် ကဝီၤလီၤဝဲစံဖးလဲၢ်ဖဲန့ၣ်တကဝီၤနၤ, ကဝီၤလီၤဝဲစံဖးလဲၢ်ဖဲန့ၣ်တကဝီၤန့ၣ် ပှၤတဂၤဂၤလၢ်လၢ်လၢ မ့ၢ်ထွဲးထီၣ်ဖဲစံကျၢန့ၣ် နာ်က့သ့ၣ်ဂ့ၤ ပကပာ်လၢစိလီၤ. ကဲ တဘျီဒ်န့ၣ် အဝဲသ့ၣ်သ့ၣ်လွံၢ်ဖုန့ၣ် ပှၤအူထီၣ်ကွဲၤလံ, အူ အူ အဝဲသ့ၣ်လွံၢ်ဖုန့ၣ် တဲဝဲဒၣ်ပှၤဟ့ၣ်အီၤကွဲၤန့ၣ် ကွဲၤပနၢ်နၢၤန့ၣ် တဂၤတဖျၢၣ် တဂၤတဖျၢၣ် တဂၤတဖျၢၣ်နၤ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် အူထီၣ်ဝဲလံ, အူ အူ ဟ့ၣ်ထီၣ်ဝဲဆဲးနၤ, ဘၣ်ဆၣ်သနာ်က့န့ၣ် ဖဲတၢ်ကိၢ်တၢ်ဃၢၤန့ၣ် တၢ်တဲဝဲဒၣ် ဘၣ်ပှၤပှီၢ်တပုၢ်အိၣ်ယဲနၤဧၢ, ဘၣ်ဃးပှၤပှီၢ်တပုၢ်န့ၣ် ဒ်သိးပှၤထိပွဲထိဘိစၢ်န့ၣ် ပှၤပှီၢ်လိာ်လၢတပုၢ်ဒ်သိးလၢပှၤကပြၢသ့ၣ်တဖၣ်န့ၣ်ဒီး ကသူၣ်ဖှံသးဖှံဝဲ တကျၢၤလိာ်သးတၢ်ဘှံးတၢ်တီၤန့ၣ်နၤ, ပှၤတကၠိၢ်ဖိန့ၣ် ပှၤဟဲကွၢ်ညါဖိဒံဖိသၣ်ဒ်န့ၣ် တနီၤနီၤလၢနီၢ်ဖုၣ်ကွၢ်တဖျါဒီး ပှၤအပၢ်န့ၣ်တီတပှဲၤထီၣ်ဒီး ပှၤကွၢ်လံနၤဧၢ, တကၠိၢ်ဖိန့ၣ် ပှၤလၢအူဒၣ်ကွဲၤဝံၤလံဝံၤလံ တဝီသးပှၢ်တဲအီၤစးထီၣ်သ့လံ, ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဖုန့ၣ် တရံးကွၢ်သးယၢ်ဟီ ယၢ်ဟီယၢ်ဟီ မ့မ့ၢ်လၢအစုလၢစ့ၣ်ဘၣ်န့ၣ် ဘၣ်ယိၤထီၣ်ဖဲတၢ်မဲာ်ညါန့ၣ် ဘၣ်ကွံာ်ထီၣ်ဝဲ အဝဲဒၣ် ပကတဲမးဃီသၣ်န့ၣ် ဖဲး ဖဲး ဖဲးနၤ, မ့မ့ၢ်လၢအစုလၢထွဲပာ်ဒီး ဖီၣ်ဃာ်ဒီးနီၣ်ကွံာ်တဘိ, ကွၢ်လၢကွဲးမ့ၢ်လီၤရၤကွံာ်လီၤမးယဲန့ၣ် အဖိစၢ်ယဲန့ၣ် ဝဲနၤ တမၢဒ်အဝဲခိၣ်ခီၣ်ထံးခီၣ်ဘိန့ၣ် မၤသးအိၣ်ယံၤယံၤလီၤ, အိၣ်ယံၤဒ်နကွံာ်တဘၣ်ယံၤဘၣ်နၤ, ဘၣ်သးလၢတတုၤဘၣ်ယဲ တၢ်စံန့ၣ်စံဖးလဲၢ်ညါန့ၣ် ဝဲကဝီၤလီၤန့ၣ် ဝါ တဘျီန့ၣ်လွံၢ်ဖုန့ၣ် တရံးဘူးလီၤ ဘူးလီၤကွၢ်ထီၣ်ယၢ်ဟီ ယၢ်ဟီယၢ်ဟီနၤ, ဝါ တၢ်တဲပှၤလၢသၢဖုတဖုအကျါအိၣ်တဂၤနၤ, ပှၤကွၢ်တၢ်လၢ ဖးလီၤနိန့ၣ် အမဲာ်တလ့ၣ်နၤ, တဘျီန့ၣ် အဝဲကွဲးဝဲလံ, ပှ့ၤအဝဲကွဲးတထံၣ်န့ၣ် ပှၢ်ဘိးဘၣ်ဝဲဒၣ်ဖးလီၤနိအဃိးသၣ်တဖျၢၣ်န့ၣ်က့နၤဧၢ, မ့ၢ်ဘၣ်ဝဲဒၣ်ဖးလီၤနိဃိးသၣ်ဒီး ဖးလီၤနိစိယၤနၤ, ပှၢ်ကွဲးတဘၣ်ဘၣ်နၤနၤ, ပှၢ်ပျၢ်န့ၣ် တၢ်တွဲတၢ်ကွဲးန့ၣ် စိအီၤတဘိလံ, တဘျီန့ၣ်တရံးလီၤလံ, တကၠိၢ်ဖိန့ၣ် ပှၢ်လၢဝဲခံဖုသၢဖုသၢတၢ်တအိၣ်ဃုာ်သးနီတဖုဧၢ, တကၠိၢ်ဖိမ့ၢ်နၤကွဲး ယၤကွဲး နၤကွဲးယၤကွဲးနၤဧၢ, ဘၣ်လၢပှၤခံဖုတဖုန့ၣ် ပှၢ်စိလၢာ်နၤ, စိလၢာ်လီၤဒီး ဘၣ်ထွဲထီၣ်ဝဲသၢဂၤလၢာ်န့ၣ်, တၢ်တဂၤဝံၤတဂၤ တဂၤဝံၤတဂၤ တုၤလၢသၢဂၤလၢာ်လီၤဒီး ဘၣ်ထွဲထီၣ်နၤ, အိၣ်ထီၣ်ဒီးသၢဖုလီၤနၤဧၢ, အိၣ်ထီၣ်ဒီးသၢဖုန့ၣ် မ့မ့ၢ်လၢပကတဲမး ဖးလီၤနိန့ၣ် တဲဝဲသကိးခံဂၤန့ၣ် တၢ်တဲအီၤကဲခွါဧၢ, တဲမ့မ့ၢ်တမ့ၢ်မ့ၢ်န့ၣ် ပကွၢ်လၢကွဲးမ့ၢ်လီၤမး ပဘၣ်ကွဲးအီၤ, မ့တမ့ၢ်အီၤဒီး ပတနၢၤတၢ်ပြၢဘၣ် တၢ်တဲအီၤ တဝဲ, တဘျီန့ၣ်သၢဖုန့ၣ် တရံးလီၤလံနၤ, လၢန့ၣ်တဖုန့ၣ်အိၣ်ထီၣ်ခံဂၤ, လၢန့ၣ်တဖုဒီးအိၣ်ထီၣ်ကဒီးခံဂၤယဲနၤဧၢ, မ့မ့ၢ်လၢမိၤဆိ, မ့မ့ၢ်မိၤဆိဝဲလဲၣ်, မ့မ့ၢ်လၢဖးလီၤနိဒီးအိၣ်ထီၣ်သၢဂၤနၤဧၢ အပှၤန့ၣ်, ဝါ, တဘျီဒ်န့ၣ် အပှၤလၢအကျါဒီးအဝဲကွဲးဝဲဒၣ်နၤဧၢနၤ, ကွဲးလၢညါဖှံ, ပှၢ်ကွဲးတဘၣ်နၤ, ကွဲးတဘၣ်လီၤန့ၣ် တကၠိၢ်ဖိန့ၣ် ပှၢ်လၢတဖုန့ၣ် တၢ်က့ၤကွဲးဒၣ်အီၤနၤဧၢ, တၢ်က့ၤကွဲးဒၣ်ဖးလီၤနိသကိးန့ၣ် ဘၣ်ဝဲဃိးသၣ်လီၤဒီး ဖးလီၤနိသကိးန့ၣ် စိန့ၣ် ဘၣ်ထွဲထီၣ်ဝဲဆံချၢန့ၣ်, အိၣ်ထီၣ်က့ၤဖးလီၤနိဒီးသကိးခံဂၤလီၤ, အိၣ်ထီၣ်တခီခံဂၤလီၤနၤဝဲညါအံၤ, ပှၢ်တဘျီန့ၣ် ပှၤလၢတၢ်ချၢန့ၣ် ပှၤကြးလံ, ပှၢ်ပှၤဒဲစုပှီၢ်ခီၣ်ဝဲနံၤကဝဲၢ်ပျီၢ်ကဒီးနၤဧၢ, ပှၤတနီၤနီၤလၢစိဟဲက့ၤထီၣ်န့ၣ် မဲာ်တမုာ်နၢ်တမုာ် ပှၤတဲဟၢ တၢ်သုတကျၢၤသံလဲၣ်ဖဲလဲၣ် နၤအံၤသုကွံာ်တၢ်, တနီၤနီၤန့ၣ် ဝဲဆိတအံၤလိာ်သးယဲန့ၣ်အိၣ်ဒီး တမ့ၢ်ဒ်ပှၤကညီလၢညါတသူၣ်ဒိၣ်သးဖျိးသးဘၣ်, နံၤဝဲမုၢ်လံၤဃဲဖိဃဲဃဲဃဲယဲန့ၣ် မၤဘၣ်တၢ်စိဒီး, ဝါတဘျီန့ၣ် တၢ်တဲတကၠိဖိန့ၣ် ပိၢ်စၢ်တရံး စၢ်တရံး စၢ်တရံးဘျီန့ၣ် ဝါတဘျီန့ၣ် နၤကွံာ်ယၤကွံာ် ဝ့ၢ်တပှၢ်တၢၢ်န့ၣ် ပှၢ်ပမ့ၢ်တဲလၢဖုန့ၣ် ဖးလီၤနိန့ၣ်နၢၤမးယလီၤနၤ အိၣ်တ့ၢ်လီၢ်ခံကတၢၢ်န့ၣ် ဖးလီၤနိတဂၤလီၤ. အိၣ်တ့ၢ်လီၢ်ခံကတၢၢ်ဖးလီၤနိတဂၤန့ၣ် တကၠိဖိန့ၣ် ပှ့ၤပှၤဒူဖိတဝီဖိသူၣ်ခုသးခု လဲၤစံၣ်တဖိလီၤစံၣ်ညါ, လဲၤစံၣ်ကဲလၢဖဝဲအ့ၣ်လီၤနၤ ပှၤလဲၤစံၣ်လီၤဖဲဝဲဝံၤန့ၣ် မ့မ့ၢ်ဘၣ်ဃးလၢဖးလီၤနိလၢတမူတကိးလၢအိၣ်ဒၣ်တဝီတဖျၢၣ်ဃီသ့ၣ်တဖၣ်န့ၣ်ဒီး ဟ့ၣ်အါ ယသမူသကိးနၢၤမး အါ န့ၣ်တၢ်န့ၣ်တၢ်, တကၠိဖိန့ၣ် လဲၤစံၣ်လီၤညါဒီဒူၣ်ဒီထၢန့ၣ် လဲၤကွံာ်ဒီးဖးဝဲဒၣ်ဖးလီၤနိလၢတၢ်ဖးဖီန့ၣ် နၢၤလံ နၢၤလံနၤ, ပှၤဖးလီၤနိနၢၤန့ၣ် ပံးမဲတဘၢယဘၣ် ဝဲဘျီန့ၣ် တဝီသးပှၢ်အူဒၣ်ကွၢ်လံ ဟဲ ဖိသ့ၣ်လံၤသ့ၣ်အိၣ်ခိးအိၣ်ခိး, ဘၣ်ဃးလၢတၢ်ဖံးတၢ်မၤဝဲတဝံၤဒံးဘၣ်တဲဝဲဒၣ်, အဃိန့ၣ် မုၢ်ဒုးဘှီးထီၣ်လၢကထိလံနၤဧၢ, ကဲ, တမံၤမံၤန့ၣ် အိၣ်ဘှံးသးအီထံအီနိ, အီထံအီနိမ့ၢ်ဝံၤန့ၣ် ပကစးထီၣ်ဒီးလၢခံမတီၢ်တမတီၢ်တၢ်တဲအီၤ ပှၤဖးလီၤနိန့ၣ်လဲၤအီဝဲထံလဲၤအီဝဲနိန့ၣ် တၢ်ဘၣ်မနုၤဝဲစးထီၣ်ကွံာ်သးဖဲနၣ်ရံၣ် 10 န့ၣ် နၤတရံးယၤတရံးနၢ်သ့ၣ်တၢ်ဆၢကတီၢ်လၢာ်ယလီၤ. အီနၤတဘျီဒ်န့ၣ် တုၤလၢပှၤအိၣ်ဘှံးအိၣ်သါဝံၤ တဝီသးပှၢ်န့ၣ် အူထီၣ်ဒီးကွၢ်လံ အူ ပှၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢပှၤကနၣ်တၢ်ဖိဒီးကနၣ်ဘၣ်ဘှီနၤ, တၢ်တကူးဒ်ဘၣ်ဃးလၢတနီၤနီၤအဂီၢ်ဒ်ဘၣ်သ့ၣ်တမုာ်ဘၣ်, ဘၣ်သ့ၣ်ကဘံဘူဘၣ်ဖုးဧါ, တၢ်မၤကနၣ်နါကၠိ, ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ဒီးကဘၣ်တဲလီၤ. ဝါ တဘျီဒ်န့ၣ် တၢ်တဲဝဲဒၣ်ပှၢ်ပှၤသုးယံၤထီၣ်ဒီးသးလံနၤ, တဝီသးပှၢ်တဲကဲ, အံၤန့ၣ် ကတဲာ်ကတီၤသးဝံၤလံသုလွံၢ်ဖုန့ၣ် တဘျီန့ၣ် တၢ်တဲဝဲဒၣ်ပှၤပာ်လီၤကဒီးဃိးသၣ်န့ၣ်နီၤ, ပှၤအဲၣ်ဝဲလၢအဘ့ၣ်ဝံၤန့ၣ်သု, ပှၤပာ်လီၤဝဲနွံဖျၢၣ်န့ၣ် တကြၢးဒဲးန့ၣ် တၢ်မၤတဖျၢၣ်ဖျၢၣ်ဒီး မၤသးအဘၢၣ်စၢၤအိၣ်တစဲးအဃိယဲနၤ, အိၣ်ပှဲၤထါပှဲၤထါဒီးတတဲဝဲယဲဘၣ်, ပာ်လီၤနွံဖျၢၣ်န့ၣ် တကြၢးဒဲး အိၣ်လိၤတ့ၢ်နၤနွံဖျၢၣ်န့ၣ်ကဲ ကွံာ်န့ၢ်လံနီၤ, မ့ၢ်ဘၣ်ဃးလၢဖိဒိၣ်လၢတဂၤဒီးန့ၢ်တမးလံတဲဝဲဒၣ် တဘျီန့ၣ် ပှၤကွံာ်ဝဲတဂၤဝံၤတဂၤ, တဂၤဝံၤတဂၤနၤ, ပှၢ်ပှၤသ့ၣ်တဖၣ်န့ၣ် ဘၣ်တဲဝဲစုဖးဘျီညါ, ဘၣ်တတီဃိးသၣ်န့ၣ်ဃိးသၣ်ယလီၤ, တၢ်မၤဟီဒ်န့ၣ် ဘၣ်တၢ်န့ၣ် တနီၤနီၤဘၣ်ဝဲဒၣ်တဖျၢၣ်ဒီးခံဖျၢၣ်, တနီၤနီၤဘၣ်သၢဖျၢၣ်လွံၢ်ဖျၢၣ်ညါယဲ, လၢကဘၣ်ကိးဖျၢၣ်ဒဲးဒ်တအိၣ်နီတဂၤဘၣ်နၤ, ပှၢ်နၤကွံာ် ယၤကွံာ် နၤကွံာ် ယၤကွံာ် ပှၢ်တ့ၢ်တီၢ်မၤဒီဒီနၣ်ရံၣ်ယဲ, ပှၤအိၣ်လၢတၢ်ချၢန့ၣ် ပှၢ်ပှၤဟ့ၣ်ဂံၢ်ဟ့ၣ်ဘါဂဲၤကြံၣ်ပာ်ဝဲဒဲစုပှီၢ်ခီနကွၢ်ဒီးဂ့ၤသ့, ဝဲ မၤမ့ၢ်နၤ မၤမ့ၢ်နၤဖိဒိၣ်, ပှၢ်အိၣ်လၢတၢ်ချၢန့ၣ် ပှၤဟ့ၣ်ဂံၢ်ဟ့ၣ်ဘါလဲၤလိာ်နၤ, ပှၢ်ဝဲသ့ၣ်န့ၣ်ကွံာ်ဝဲဒၣ်လံနၤ, ကွံာ်ဝဲဒၣ်တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤနၤ, တုၤလၢကွံာ်လၢာ်မးဒီး အိၣ်ထီၣ်က့ၤဝဲဖးလီၤနိတဂၤ ပှၢ်ဖးလီၤနိဒ်န့ၣ် ဖီၣ်ထီၣ်ဝဲဘၣ်ဃးလၢနီၢ်ကွံာ်နီၢ်ဆဲးသ့ၣ်တဖၣ်န့ၣ် တၢ်တဲဝဲတဖုဘၣ်တထီဘၣ် တုၤသိးသိးသးကိးဂၤဒဲးလီၤ ပှၤဟ့ၣ်လီၤဝဲသ့ၣ်သ့ၣ်န့ၣ် တယၢ်သ့ၣ်ဒ်သိးသိးလီၤနၤ, ဝါနၤတဘျီန့ၣ် ဖးလီၤနိန့ၣ် မ့မ့ၢ်လၢသကိးခံဂၤဒ်တၢ်ကွံာ်တၢ်န့ၢ်တဖျၢၣ်ဒီးခံဖျၢၣ် ဘၣ်လွံၢ်တဂၤန့ၣ် ခံသၢဖျၢၣ်လွံၢ်ဖျၢၣ်ယဲလီၤ, ကွၢ်ကွၢ်ဖးလီၤနိန့ၣ် တၢ်တဲအီၤခွါဧၢ, မၤမ့ၢ်ဆူၣ် မၤမ့ၢ်ဆူၣ် တဲဝဲဒၣ် မ့မ့ၢ်လၢပှၤဒီး ပှၢ်ပတၢ်မုၢ်လၢ်လၢာ်လံ, ပတၢ်မုၢ်လၢ်ခဲလၢာ်ခဲဆ့ဒီး ပအးလီၤလၢနစုဘျီ တၢ်တဲအီၤခွါဧၢ, ပှၢ် ဖ ဖးလီၤနိန့ၣ် တၢ်တဲဝဲဒၣ် ပှၤ ပှၤဆီလီၤဃီၤသၣ်ဝံၤလၢအဝံၤလံ, ပှၤအူဒၣ်ကွဲဝူန့ၣ် ပှၤ ဖးလီၤနိန့ၣ် တၢ်တဲဝဲဒၣ် ပှၤဟံးတဝဲနီၣ်ကွံာ်နီၣ်ဆဲးန့ၣ် ဒ်သိး boss တဲန့ၣ်သု, ဖးပျၢ်ကွံာ်ညါဝံၤ ပှၤဘၣ်ညါဃီၤသၣ်န့ၣ် နွံဖျၢၣ်ဒီးနၤဧၢနၤ ပှၤဖျိတဂၢၢ်နၤ, ပှၤကြၢးနကွၢ်တဂ့ၤနၤဧၢ, ပှၤထံဆး ထံဆး ဖိဒိၣ်ထံဆး ကဲ တဝီသးပှၢ်တဲအီၤ ဝံၤလံ တဲဝဲတခါ တၢ်မၤဒုးအိၣ်ဒီးခံဘိဒံး ကဘၣ်ကွံာ်ဘၣ်သၢဘိဒဲးလီၤ. ပှၤနၤတၢ်တဲမ့ၢ်ဘၣ်ဃးလၢဖးလီၤနိန့ၣ် တၢ်ဟ့ၣ်သါတမံၤယဲ, တၢ်ဘၣ်မနုၤအိၣ်လၢကစၢ်ဒူကစၢ်တဝီလၢညါဟးဃုဆဲးအီၣ်ဒ့ၣ် ဟးဃုဆဲးအီၣ်ညၣ်လ့ကျီဒ့ၣ်န့ၣ်, မၤနီၣ်ဆဲးကွံာ်ထီၣ်ကွံာ်ဝဲမးမးအံၤဒီး သ့ၣ်ညါသးတၢ်သ့တၢ်ဘၣ်အိၣ်ဝဲဒီး နုာ်လီၤပြၢဘူးအံၤလီၤနၤ, ပှၤတၢ်တဲကွံာ်ထီၣ်လံနၤဧၢ, ကွံာ်ထီၣ်ဒ်န့ၣ် အတၢ်န့ၣ်လဲၤဘၣ်ဝဲဒၣ်သၢဘိဒဲးနၤ ဘၣ်တဂၢၢ်နွံဘိနွံဖျၢၣ်ဒဲးန့ၣ် ဝ့ၢ်တဘျီန့ၣ် ပှ့ၢ်လီၤကမၢကမၣ်နၤဧၢ, ပှ့ၢ်ပှၤတဲဖိဒိၣ်တဂၤအံၤ, အစုဘျၢဒီးဘျၢက့, အစုဆူၣ်ဒီးဆူၣ်ယနၤဧၢ, ဝ့ၢ်တဘျီန့ၣ် ပှၤကြၢးလံ, ခဲန့ၣ်မုၢ်ဃ့လီၤကဒီးဖဲန့ၣ် ခံနၣ်ရံၣ်လံ, အိၣ်ဒီးခံနၣ်ရံၣ်လီၤ. ပှၤနၤတဘျီန့ၣ်ဘျီန့ၣ် ပှၤအိၣ်ဘှံးသးအီထံအီနိတပဲာ်တၢ်နၤဧၢ, break 5 minute, ပှၤတဘျီန့ၣ်ဘျီန့ၣ် အဝဲသ့ၣ်အီထံအီနိအီၣ်ဒီးတၢ်အီၣ်တၢ်အီဖဲန့ၣ်တစဲးဝဲန့ၣ်, ပှၤမ့မ့ၢ်လၢဖးလီၤနိဒီးအပှၤဒ်န့ၣ်ဒၣ်ခံ ပကတဲမးခံမးလံနၤဧၢ, အဝဲနၤမ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်ဒီး ဆိကမိၣ်သးန့ၣ် နၢၤဒ်နၢၤလၢၤဘၣ်လဲၣ်, တၢ်တန့ၢ်နီတမးန့ၣ် မ့ၢ်န့ၢ်လီၢ်ခံကတၢၢ်န့ၢ်တမးနာ်က့သ့ၣ်လၢပှၤဒီးပှၤန့ၢ်ခံမးလံဒီး ကနၢၤအဂီၢ်ဒီးတၢ်မုၢ်လၢ်တအိၣ်ဘၣ်, ဘၣ်ဆၣ်သနာ်က့ဒီးတၢ်ပြၢအိၣ်ဒီးကဘၣ်ပြၢလီၤ. အဝဲနၤတဘျီန့ၣ် ဝ့ၢ်တၢ်တဲဝဲဒၣ်ပှၤလဲၤဆီလီၤဝဲဒၣ်သ့ၣ်ပၣ်က့တက့ၢ်န့ၣ် ပှၤကဝီၤလီၤစံဖဲန့ၣ်ဒီး ဖးလဲၢ်ဖိညါက့ၤ, တၢ်မၤဒ်ပှၤကၠီဒီး တၢ်တဲဝဲဒၣ်လၢနကွံာ်န့ၣ် ဒ်သိးနၤပှၤနကွံာ်တတုၤဘၣ်နၤ, ပှၤဆီလီၤဝဲဖးယံၤညါနၤ ကွၢ်လၢကွံာ်တုၤန့ၣ်မး ပိၢ်ဆါန့ၣ်တကွံာ်စုန့ၣ် အီနၤတဘျီန့ၣ်န့ၣ် နတၢ်တဲဝဲဒၣ် ပှၤသ့ၣ်တရၢၣ်န့ၣ်န့ၣ် ဆီရဲၣ်ကဒီးသးလံ လွံၢ်ဖုန့ၣ်နၤ ပှၤပှၤခွံလံ တဂၤဝံၤတဂၤ တဂၤဝံၤတဂၤနၤ, ဝဲပှၤသ့ၣ်တရၢၣ်န့ၣ် ဘၣ်ဃးလၢကွံာ်လီၤဒီး တၢ်တဲဝဲစုဒုးဘျၢဖးဘျၢညါက့ၤ ဘၣ်ဆၣ်စုတဆူၣ်တဝီနၤ, တၢ်တဲဝဲလဲၤန့ၣ် ဘိးကတုၤဖဲသ့ၣ်ပၣ်တၢ်ကဝီၤလီၤစံတခါန့ၣ်လံ အတၢ်လီၤတဲာ်တၢ်ဖဲန့ၣ်ပၢၢ်နၤ ဝ့ၢ် ပှၤတဲဝဲ ဖိဒိၣ်ဝဲ ဘိးကတုၤအီၤ ဘိးကတုၤအီၤ တဲဝဲ မၤဆူၣ်ထီၣ်ကဲ မၤဆူၣ်ထီၣ်ကဲ တဘျီဒ်န့ၣ် နကွံာ်ဝဲတပှ့ၢ်ဒီးတၢ်ကိၢ်လီၤဖဲန့ၣ် ဒီးထုးဂံၢ်ထုးဘါနွံအ့ၣ်လီၤခါပှၤလီၤဒံးအဘၣ်ဘၣ်နၤ ဝဲကွံာ် နကွံာ် ယၤကွံာ် နတပျုၤ ယၤတပျုၤ ဝဲကွံာ်လံနၤဧၢ, ဝဲဝံၤလံတဖုနၤ မၤဒီးသီတဖုဒီး ကွံာ်ဒီးလံနၤ ဝဲကွံာ်ဒီးကွံာ် ကွံာ်ဒီးကွံာ် ကွံာ်ဒီးကွံာ်နၤဧၢ, ပမ့ၢ်တဲလၢဖုန့ၣ် ပှၤတၢ်ဆၢကတီၢ်န့ၣ် အဝဲသ့ၣ်န့ၣ်ကွံာ်ဒၣ်တဂၤဝံၤတဂၤ တဂၤဝံၤတဂၤနၤ ပှၤတုၤလၢကွံာ်ဝဲဝံၤလၢာ်ဘျီဒီး အိၣ်တီၢ်ဝဲဖးလီၤနိတဂၤန့ၣ် ပှၤဖးလီၤနိတဂၤန့ၣ် မ့ၢ်မုၣ်ကနီၤအဖိသၣ်ခွါသ့ၣ်ညါဘၣ် အိၣ်ဖဲတၢ်ဃၢၤန့ၣ် ပှၤဟ့ၣ်ဂံၢ်ဟ့ၣ်ဘါအီၤညါနၤ, ကိးတဲအီၤခွါဧၢ, လၢမဲာ်ညါခံမတီၢ်ဒီး နမၤနၢၤလံနၤဧၢ, ဒ်လီၢ်ခံကတၢၢ်ဒီးမတီၢ်ဒီး တၢ်သၢဘိဒီးမ့ၢ်ဘၣ်တဘိန့ၣ်က့ၤလီၤ. ပှၤပှၤဟ့ၣ်ဂံၢ်ဟ့ၣ်ဘါလၢလိၤနၤဧၢ, ပှၤတကၠိဖိန့ၣ် ဘၣ်က့ၤလၢ အဝဲကျဲလီၤန့ၣ် ပှၤအူထီၣ်ကွဲးဝူ လၢအူထီၣ်ကွဲးဝံၤန့ၣ် ဖးပျဲၢ်ကိးညါဝူ ကွၢ်မဲာ်သၣ်ချံကျိၣ်န့ၣ်ကွၢ်ဒီးဂ့ၤနၤဧၢ, ပှၤဘျၢတဘျၢန့ၣ် တၢ်တဲဝဲတီတီစ့ကွီၤပူၤဒီးစ့ကွီၤပူၤန့ၣ်နၤ, ပှၤ ကွံာ်ဒၣ်န့ၣ် တဲဝဲထီၣ်ဘးဝဲဒၣ်သၢထံၣ်နၤ, သၢထံၣ်န့ၣ်နုာ်ဝဲစ့ကွီၤပူၤကိးထံၣ်ဒဲး, တဘျီန့ၣ် အသကိးခံဂၤန့ၣ်ဟဲလီၤလံ, ဟဲလီၤစံတပှၢ်ပှၤကွံာ်ထီၣ်ဝဲသ့ၣ်သ့ၣ်န့ၣ်, ပှၤတဲဖးလီၤနိ ဖးလီၤနိ ပှၤလီၤနိနာ်က့ ကစၢ်ဂံၢ်ဘါလၢပှဲၤမးပှၤဂၤယၤ, ပှၤပှၤဟ့ၣ်ဂံၢ်ဟ့ၣ်ဘါပှၤကၠီၤထီၣ်ပှၤကွံာ်ထီၣ်န့ၣ်ကွၢ်ဒီးဂ့ၤနၤ တဝီသးပှၢ်တဲအီၤ ကဲ ဖိဒိၣ်ဧၢ, တမံၤတမံၤန့ၣ်ဒ်တဲ, အအံၤဒီးနအိၣ်ဒီးဒူသဝီဖဲလဲၣ် တဲပၠးတထံၣ် ပကကွဲးနီၣ်နသုမံၤသုသၣ်, လၢန့ၣ်ဝဲဒၣ် နမ့ၢ် န first name လဲၣ် ဖး, middle name မ့ၢ် လီၤ, last name မ့ၢ် နိ ဖးလီၤနိ, ဖးလီၤနိတဲဝဲဒၣ် နအိၣ်တဝီမ့ၢ်, ပှၤကိးပၠးလီၤဖဲန့ၣ် ဖဲန့ၣ် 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 ဖဲန့ၣ်, ပှၤကိးပၠးလီၤဝံၤလီၤလၢသကိးခံဂၤန့ၣ်, ပှၤအဝဲကိးပၠးဒၣ်ဒီးမံၤဒီးသၣ်ဒီးဒူဒီးတဝီဒီးသူၣ်နံၣ်သးလါဝံၤတဘျီဒီး, အတဲ ပှၤမ့ၢ်တၢ်တနံၤညါန့ၣ် ပှၤလၢန့ၢ်တၢ်ဒီး အဖှဲးမ့ၢ်ဒၣ်ဖးလီၤနိလီၤ. ပှၤဖးလီၤနိဒီး ပှ့ၢ်ဖျဲးဖးန့ၣ်နၤ ဘၣ်ဃးလၢကွံာ်တၢ်တကပၤဒီး ဘျၢတဘျၢယဲၢ် ဆူၣ်တဆူၣ်ယဲၢ်, ကဲ တမံၤမံၤတမံၤမံၤန့ၣ် တဒိးန့ၢ်ဘၣ်ခိၣ်ဖးတဘၣ်နီၤ တၢ်တဲအီၤဖိဒိၣ်, ခီတုၤလၢတၢ်ပြၢမ့ၢ်ဝံၤမ့ၢ်စ့မး ပကကိးထီၣ်ဝဲခိၣ်ဖးန့ၣ် တဒူၣ်ဝံၤတဒူၣ် တဒူၣ်ဝံၤတဒူၣ်, ကဲ တၢ်တဟါညါအံၤဒီး ဘၣ်ဃးလၢတၢ်ပြၢဒုးဝံၤလံ အဃိန့ၣ် တမံၤမံၤတမံၤမံၤဒီး ပှၤကညီလၢမ့ၢ်သၣ်ဝံၤ ပှၤကညီလၢမ့ၢ်ဘၣ်သးအီၣ်မ့ၤဖိထံဖိဒီးအီၣ်သ့, တမံၤဒုးပကတီၢ်ပသးဒီးက့ၤလၢဆိဘၣ်စၢၤတဂၤကစၢ်လီၢ်တဂၤကစၢ်ကျဲအီၤ, တၢ်တဲဝဲ တဘျီန့ၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ်လၢအိၣ်လၢသဝီဃၣ်ဃၢၤလၢဟဲဒၣ်ဖးယံၤသ့ၣ်တဖၣ်န့ၣ်ဒီး တနီၤနီၤန့ၣ် တၢ်တဲဝဲဒၣ်တ့ထီၣ်ဝဲတၢ်လီၢ်တၢ်ဆီးဝဲတဘျီအဂီၢ်န့ၣ်သု ဖဲဝဲဒၣ်ပကတဲမးတၢ်ပျီအခိၣ်အဃၢၤန့ၣ် တ့ထီၣ်ပာ်ဝဲဖဲန့ၣ် ဒဲဖိကၠီဖဲန့ၣ် ဖိစံးဖျၢၣ်ဖျၢၣ်တုၤလၢကက့ၤလၢဃိၣ်လီၤက့ၤသ့လီၤမး တၢ်သ့ၣ်တဖၣ်န့ၣ် ဝါ တဘျီဒီးတနီၤနီၤလၢဘၣ်သးအီၣ်မ့ၤဒီးလဲၤအီၣ်ဝဲမ့ၤလဲၤအီၣ်ဝဲထံန့ၣ် တဘျီန့ၣ် တၢ်တဲဒၣ်ပှၤဖုကဆီထံဒီးတဝီသးပှၢ်န့ၣ် ဟဲက့ၤဒၢးဝဲလ့ၣ်နၤ ဟဲက့ၤဒၢးဝဲလ့ၣ်န့ၣ် တဲသကိးဒၣ်နံၤနူ နံၤနူ နံၤနူ ဖုကဆီထံန့ၣ် ကွၢ်တဝီသးပှၢ်မဲာ်န့ၣ် ပှၤတၢ်တဲအီၤဖုဒ့ တၢ်ပြၢတခါအံၤဒီး ပစးထီၣ်မ့ၢ်လၢသးနီၢ်ဆံးကါတုၤလၢသးသးပှၢ်သးခိၣ်ကလီၤဘၢလီၤန့ၣ် တၢ်ပြၢယတထံၣ်ဘၣ်နီတဘျီဘျီဘၣ်နၤ တၢ်တဲအီၤဖုဒ့ တဝီသးပှၢ်တဲအီၤထံၣ်ဘၣ်ဘၣ် ဒီးတၢ်တဲအီၤကၠီ တၢ်မၤလၢပနီၢ်ဆံးခါဒီးပဂဲၤဘၣ်ယဲသးညါဘီၣ်ခါန့ၣ် တၢ်မၤတုၤဖဲသးညါပှၢ်ထီၣ်တဘျီဒီး သးတထံၣ်လၢပှၤဂဲၤယလၢၤက့ဘၣ်. အဃိန့ၣ် ဘၣ်ဃးလၢပကဲထီၣ်ပှၤကညီအအိၣ်ဒီးအလုၢ်အလၢ် အဃိန့ၣ်ဒီး ပတၢ်ပြၢသ့ၣ်တဖၣ်န့ၣ် သုတလီၤမၢ်တဂ့ၤ. ဒ်သိးဒီးပဒံၣ်ပဖိပဖိပလံၤလၢခံလၢလာ်တကၠိဘၣ်တကၠိ ဒ်သိးကအိၣ်ဒီးတၢ်ဆဲးတၢ်လၤဒီးတၢ်ပြၢအဃိန့ၣ် သးဒုးအိၣ်ထီၣ်က့ၤအီၤလီၤ တၢ်တဲအီၤ. မ့တမ့ၢ်သးမ့ၢ်တဒုးအိၣ်ထီၣ်ဘၣ်ဒီး သးခိၣ်မ့ၢ်လီၤဘၢဒီး တၢ်လုၢ်တၢ်လၢ်သ့ၣ်တဖၣ်ဒီးကလီၤမၢ် တဲဝဲဒၣ်. အဃိန့ၣ် တၢ်တဲဖိတဖျၢၣ်ဖဲတၢ်တကူးခံကူးဒီး ဘၣ်သ့ၣ်တမုာ်ဒုတမုာ် ဘၣ်ဆၣ်သနာ်က့န့ၣ် ပာ်ဖျါထီၣ်ဝဲဒၣ်ပှၤကညီလုၢ်လၢ်တၢ်အိၣ်တၢ်ဆိးလၢညါ တဘျီဒီးဖုကဆီထံကနၣ်ဃုာ်ဝဲဃဲ ဃဲဃဲ တၢ်ပလၢဝဲက့ၤန့ၣ် တၢ်မၤလၢသးနီၢ်ဆံးခါဒီး တကျၢလၢတၢ်ပြၢ တကျၢလၢတၢ်ပြၢ တၢ်တဲဝဲ ဖုဒ့ မ့ၢ်ထံၣ်ဘၣ်လၢနီၢ်ဆံးခါဒီး ဘၣ်သ့ၣ်ဒီးကပြၢဘၣ်ယၤလၢညါဘီၣ်ခါ ပှၢ်မၤလၢသးပှၢ်လၢက့ၤမုၢ်ကလီၤနုာ်လီၤဘျီဒီး ဘၣ်နီၢ်စ့ၢ်ဒီးပျ့ၤလီၤဘၣ်နၤဧၢ ဘၣ်နီတမံၤဘၣ်တၢ်တဲအီၤကၠီ ခံမံၤတမံၤန့ၣ် ခဲမုၢ်ဆ့ၣ်ဒီး တၢ်ပြၢန့ၣ် ကစးထီၣ်ဒီးလၢသီတခါဒီးလီၤ. ဒီးတၢ်ပြၢမနုၤလီၤ. တၢ်ပြၢတခါဒီး ဘၣ်ဃးလၢပှၤထီၣ်ဝဲဒၣ်ဘျီၣ်မးနီၤ, ဒ်သိးလၢပထံၣ်ဝဲဒၣ်ဖုကိးပျီဘီၣ်ဃီန့ၣ် တနံၣ်တဘျီ ဒ်သိးလၢပှၤဆူလီၤဝဲဝၣ်လီၤဒီး ပှၤမၤလီၤဝဲတၢ်သိလီၤဘၣ်ထီၣ်ဝးမၤဝဲန့ၣ်ဧါ, အဖိစၢ်လဲၤသးယဲန့ၣ် ပှၢ်တဘျီန့ၣ် အဝဲသ့ၣ်န့ၣ် ဟဲက့ၤတုၤဝဲလၢဟံၣ်လၢဃီနၤ, တဲမ့မ့ၢ်လၢဖုကဆီထံန့ၣ် ဟဲက့ၤဒၣ်ဖဲနီၢ်ဆဲၣ်ဃံအမိၢ်ပၢ်ဟံၣ်ဘျီဒီး က့ၤထီၣ်ဝဲဒၣ်န့ၣ် ပှၢ်နီၢ်ဆဲၣ်ဃံန့ၣ် တၢ်တဲဝဲဒၣ်ပှၢ် ခုဂ့ၤမး, တဘျီန့ၣ် ဖီအီၣ်ပာ်ဝဲဒၣ်မ့ၤဖိထံဖိ, တဘျီန့ၣ် တကးဘၣ်စုပာ်န့ၢ်ဝဲဒၣ်ဒီးဖုကဆီထံန့ၣ် အဆ့ကူဆ့ကၤ, တဲဝဲဒၣ် ဒ်သိးပှၤသူၣ်က့သးပှၢ်ဒ်သိးလၢပှၤကညီစၢၤလၢညါခါန့ၣ် ပှၤသိးဝဲဒၣ်ဆ့ကူဆ့ကၤဒီး မ့မ့ၢ်ဒ်သိးခဲကါအံၤ ပသိးဆ့ကၤကညီဘျီဒီး ပကူလီၤထၢကူ မ့တမ့ၢ်ပကူလီၤဖျီၣ်ခံထီခီယါ, ဘၣ်ဆၣ်သနာ်က့န့ၣ် လၢညါဒ်တမံၤဘၣ် ဆ့ကၤပျိဒီးတဘ့ၣ်ဒီးတဘ့ၣ်လီၤ. ဆ့ကၤပျိန့ၣ် ဆ့ကၤပျိဖးထီဒီးအိၣ်ယံၤ, အါတက့ၢ်လၢပှၤသိးဆ့ကၤပျိဖးထီလီၤ. ထီဒီးထီန့ၣ် လီၤတုၤအီၤဖဲခီၣ်လ့ၤမိၢ်ဖးလၢ်န့ၣ် တၢ်တဲဝဲဒၣ် မ့မ့ၢ်လၢပိာ်မုၣ်နာ်က့သ့ၣ် ဆ့ကၤပျိဖးထီလီၤ လၢမုၣ်ကနီၤသ့ၣ်တဖၣ်န့ၣ် တၢ်မၤလၢမုၣ်ပှၢ်သ့ၣ်တဖၣ်န့ၣ် တၢ်တဲဝဲဒၣ်သိးဆ့ကၤပျိလၢအသူတကလုာ်နၤ, တၢ်မၤလၢအဖုၣ်အိၣ်လၢအနွံဒီးအိၣ်ယံၤလီၤ. တၢ်မၤမ့မ့ၢ်လၢအမုၣ်ပှၢ်န့ၣ် တနီၤနီၤန့ၣ် အဝဲသ့ၣ်န့ၣ် အါတက့ၢ်လၢဘိၣ်အဘိၣ်ခိၣ်မး, မ့မ့ၢ်မုၣ်ကနီၤန့ၣ် အါတက့ၢ်လၢရၤလီၤဝဲက့လီၤ. တၢ်မၤလၢမ့ၢ်လဲၤဖံးလဲၤမၤဒီး ဘိၣ်ထီၣ်ဝဲမးကန့ၣ်ဒၣ် ပှၢ်တဘျီန့ၣ် ဖုကဆီထံန့ၣ် ကွၢ်ဃီၤဝဲနီၢ်ဆဲၣ်ဃံန့ၣ် ပှၢ်အတၢ်ခုမး တၢ်လံၤမုၣ်တဂၤအံၤ တမံၤမံၤတမံၤမံၤဒီး ဆိကမိၣ်တၢ်လၢအသးဝဲပှၢ်, ဘၣ်ဃးလၢတၢ်ပြၢတဘျီညါအံၤ မ့ၢ်ဝံၤမ့ၢ်စ့ဒီး သးကဃ့န့ၢ်လၢအမိၢ်ပၢ်တ့ၢ်ဧါ, မၢက့ၤအိၣ်ဒီးသးလၢန့ၣ်တထံၣ်, ပှၢ်သးဝဲဒၣ်သးသူၣ်က့သးပှၢ်တၢ်က့လံ, ပှၤကအိၣ်လၢသးဃၢထံအီၤဒီး ပှၤက့ၤထွဲကွၢ်ထွဲသးတအိၣ်ကဒီးက့ဘၣ်. ဆိကမိၣ်ယဲန့ၣ်နၤ, တဘျီန့ၣ် ပှၢ်ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, ဒီးမံဒီးဂဲၤဒီးအ့ၣ်ဒီးဆံၣ်ဒ်ပတတဲညီလၢၤဘၣ်နၤနီၤ. ပှၢ်မုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤလီၤဒီး တဝီသးပှၢ်န့ၣ် ဟဲအိၣ်ကၠိဒီးဖုကဆီထံလံနၤ. ဟဲအိၣ်ကၠိဒီးဖုကဆီထံလၢအဝဲသ့ၣ်သ့ၣ်ခံန့ၣ် ဒၢးထီၣ်ကဒီးလ့ဒီးလွဲ ဒီးဝဲန့ၣ် လွဲ လွဲလွဲ တအုလီၤဖဲတၢ်ပျီဖးလဲၢ်န့ၣ် ပှၤဒူဖိတဝီဖိတနီၤနီၤဒ်သိးဒီး ဂဲၤထၢၣ်လၢဆိတနီၤဆိလၢကဘီတနီၤကဘီအံၤလီၤ. ပှၢ် တဲဝဲလိာ်သးတၢ်ဂဲၤလိာ်ကွဲဂ့ၢ်န့ၣ်မ့ၢ် တၢ်တနံၤညါအံၤမ့ၢ် ဘၣ်ကပြၢထီၣ်မတၤဒုး တၢ်ဂဲၤလိာ်ကွဲလဲၣ်နၤ. ပှၢ် ပြၢမ့ၢ်သ့မ့ၢ်ဘၣ်ဒီး မ့ၢ်ကိညၢ်စဲးဒီးကပြၢယဲနၤ တၢ်သ့တၢ်ဘၣ်တအိၣ်ဘၣ်သ့ၣ်ဆိကမိၣ်ဝဲဒၣ်. ပှၢ် တဝီသးပှၢ်လဲၤလီၤတုၤလီၤန့ၣ် အူထီၣ်ကဒီးကွဲးလံနၤ. အူ ပှၢ်အူထီၣ်ကွဲးလံ, ပှၢ်ပှၤကနၣ်ကီးဒဲးနၤဧၢ. ကဲ ဖိသ့ၣ်လံၤသ့ၣ်ဧၢ, အအံၤတနံၤညါအံၤန့ၣ် ပကစးထီၣ်ကဒီးတၢ်ပြၢလၢခံမံၤတမံၤ တဲဝဲဒၣ်ခံကလုာ်တကလုာ်, တၢ်ခံကလုာ်တကလုာ်န့ၣ် တၢ်ပြၢတခါန့ၣ် ဘၣ်ဃးလၢပှၤကထီၣ်ဝဲဒၣ်ဘျီၣ်နီၤ ဖိသ့ၣ်လံၤသ့ၣ်. အဃိန့ၣ် ပကခူၣ်လီၤဝဲဒၣ်ဝၣ်ကျုၣ်, ဝၣ်ကျုၣ်န့ၣ် တၢ်တဲဝဲဒၣ်ကအိၣ်ဝဲဒၣ် 15 ကပီၤ, 15 ကပီၤန့ၣ် လၢအဒိခိၣ်န့ၣ် တၢ်တဲဝဲဒၣ်ပှၤဖှူလီၤဝဲဒၣ် ပှၤဖှူဒီးသိလီၤန့ၣ် ဖဲ 15 ကပီၤတကပီၤန့ၣ် ပှၤဘီၣ်န့ၢ်အပူၤလီၤန့ၣ် ပှၤလူၤတၢ်ထီၣ်သိအတၢ်သိဝဲန့ၣ် ဝံၤလီၤန့ၣ် နထီၣ်ဝဲမ့ၢ်ဃိလီၤဒ်န့ၣ် တၢ်တဲဝဲဒၣ်အဝဲတရူးသးနသိန့ၣ် လီၤဆံၣ်ထီၣ်ဘျ့ထီၣ်ဘျ့ထီၣ်တကွ့လီၤဒံးဧါ. အဃိန့ၣ် ခံဖဲန့ၣ် ဆၢကတီၢ်ခါန့ၣ် တၢ်တဲဝဲဒၣ်ဒ်သိးလၢ ပှၤကပာ်တၢ်လၢကျိၣ်လၢစ့တအိၣ်ဘၣ်, တဲဝဲဒၣ်မ့ၢ်ပှၤပာ်တၢ်လၢမ့ၤဖိထံဖိလၢဆီညၣ်တဲဝဲဒၣ်, မ့မ့ၢ်မ့ၢ်တဘၣ်ဘၣ်တဲဝဲယဲန့ၣ် တဲပျးဝဲခံယဲလီၤ. တကးဘၣ်ဒ်န့ၣ် ဘၣ်ဃးလၢပှၤကညီနီတယၢ်ဒီးတအိၣ်ဘၣ် ဒ်သိးမုၢ်မဆါတနံၤ ပထံၣ်ဘၣ်ကျိၣ်ဒီးကွဲၤမးနီၤ တအိၣ်ဘၣ် လၢညါခါန့ၣ် တကျၢၤလီၤနီတယုၢ်နီတယၢ်တၢ်ပနူတၢ်ပနီၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်မၤဒ်သိးလၢလၢ်ဖိတဘ့ၣ်ဖိဆံး ဒ်သိးလၢပှၤပနီၣ်ဝဲဒၣ်မး အဝဲကိးဝဲဒၣ်လၢခိၣ်ဖၢၣ်ဒီမိၢ်ဖး တဲဝဲဒၣ် ခိၣ်ဖၢၣ်ဒီမိၢ်ဖး တဲဝဲဒၣ် ပှၤဆီၣ်ဒၣ်လၢဝၣ်ဖး ဝဲဒၣ်ဝၣ်ကျုၢ်ခံန့ၣ် လၢဝၣ်ကျုၢ်တခိၣ်န့ၣ် အခိၣ်ကၠီန့ၣ် ပှၤ 15 ကပီၤဒီး ပှၤဖိပၠးတသိဒုးနကွၢ်ဒီးဂ့ၤနၤဧၢ. ကဲ တဘျီန့ၣ် တဝီသးပှၢ်တဲ ကဲဖိသ့ၣ်လံၤသ့ၣ်ဧၢ အံၤဒ်နၣ်ရံၣ်ဆံတဘၣ်တဘၣ် မ့ၢ်ဘၣ်သးအီၣ်ဆိဘၣ်စၢၤတၢ်ဒီးအီၣ်တဲဝဲဒၣ်. ပှၤတဘျီန့ၣ် နၤအီၣ်ယၤအီၣ် နၤဂဲၤလိာ်ကွဲ ယၤဂဲၤလိာ်ကွဲ ဖိသၣ်စံၣ်ဂဲၤလိာ်ကွဲ နကွၢ်ဒီးဂ့ၤနၤ ပှၤပှ့ၤဒီးတၢ်သူၣ်ဖှံသးဖှံ တဒ်သိးခဲခါအံၤဘၣ်. ခဲခါအံၤနလဲၤလၢဘူၣ်ပူၤပှဲၤပူၤ လဲၤကွၢ်ပှၤထူဘီလိဧါ တၢ်သီၣ်တပုၢ်သီၣ်တဘၣ် ညိလီၤတဖိထိလိာ်သးသ့ၣ်အိၣ်လီၤမး. တၢ်မၤခံဖဲခါန့ၣ် တၢ်အ့ၣ်လိဆိက့လိာ်သးတအိၣ်ဘၣ်. နယီၢ်ဘၣ်ခီၣ်စဲးမ့ၢ် sorry ဝံၤလီၤ အဝဲဒၣ်ကွၢ်လိာ်သးမ့ၢ် ဝံသးစူၤဝံၤလီၤမးယါဒ် မ့ၢ်ခံခါတမ့ၢ်ဘၣ်. ခံလၢညါန့ၣ် ခံခါအံၤဒ်နဘၣ်ထိၣ်သတြီၤဒီး ကွၢ်တကဲထံဒီးသိလီၤနၤနီၤ. တၢ်အ့ၣ်လိဆိက့လိာ်တအိၣ်ဘၣ်. ပှၤနတုၤလၢပှၤအီၣ်မံၤအီထံဝံၤလီၤန့ၣ် ပှၤတဘျီတဝီသးပှၢ်တဲ ကဲ မတၤလၢကပြၢတဂၤလဲၣ်. ဝ့ၢ်တဘျီန့ၣ် ပှၤပိာ်ခွါသ့ၣ်တဖၣ်န့ၣ် ဟဲထီၣ်လံ. နၤဟဲထီၣ် ယၤဟဲထီၣ် နၤဟဲထီၣ် ယၤဟဲထီၣ်နၤဧၢ. ဝဲတၢ်တဲဝဲဒၣ် တၢ်တနံၤညါန့ၣ် ပှၤပြၢဖိဒီးအိၣ်အါတစဲးဝဲနၤ. ခဲလၢာ်ခဲဆ့န့ၣ် အိၣ်ဒၣ်အဂၤန့ၣ် 40 နၤ. ပှၤအဂၤ 40 န့ၣ် လၢအကျါန့ၣ် ပၣ်ဃုာ်ဒီးဖးတိတဲာ်နၤဧၢ. ဖးတိတဲာ်ဒီး ဘၣ်ဃးလၢထီၣ်သ့ၣ်ထီၣ်ဝၣ်ထီၣ်မနုၤလဲၣ် မ့ၢ်မံၤတၢ်ထီၣ်န့ၣ်ဘၣ်လီၤ. ဝဲဖးန့ၢ်နၤဝဲန့ၣ် ပှၤတဝီသးပှၢ်တဲအီၤ ကဲ တမံၤမံၤတမံၤမံၤန့ၣ် တၢ်ဘျၢန့ၣ်အိၣ်ယဲနီၤ. ကဘၣ်ထီၣ်ဝဲဒၣ်ဝၣ်တခါအံၤန့ၣ် ထီၣ်န့ၢ်တဂၤသၢဝီလီၤ. ဘၣ်မုၢ်နၤမ့ၢ်ထီၣ်န့ၢ်လွံၢ်ဝီယဲၢ်ဝီဝီတဆံဒီနံၤ အဝဲဒၣ်တၢ်ပြၢဂၤတဝံၤဘၣ်. ထီၣ်န့ၢ်သၢဝီလီၤ. ထီၣ်ထီၣ်မ့ၢ်လီၤတဖိးခီၣ်မ့ၢ်တုၤလီၤဖဲဟီၣ်ခိၣ်ဒ့န့ၣ် မ့ၢ်ပှဲၤထီၣ်သၢဝီန့ၣ် ထီၣ်တန့ၢ်လၢၤဘၣ် ဆူလီၤတဲဝဲဒၣ်. တဘျီန့ၣ် တၢ်တဲဝဲဒၣ်ပှၤ အဃိန့ၣ် ကၠိဖိန့ၣ် စးထီၣ်လံ ပှၤအူတၢ်ကွဲးကူ ဝါတဘျီန့ၣ် ပှၤထီၣ်လံ တၢတကတီၢ်န့ၣ် ထီၣ်လံနၤ ပှၤထီၣ်ညါ ထီၣ်ဝးမွးတၢ်အဘျ့ နထီၣ်ဝးမွးန့ၢ်ဘၣ်ပှဲၤထီၣ်ညါမ့ၢ် သ့ၣ်တ့ထီၣ်လၢဝၣ်တဘိန့ၣ် ပှၤဖိဒံဖိသၣ်နံၤညါ ဟါ ပှၤနံၤညါန့ၣ် ပှၤတနၤထီၣ်နၤထီၣ်ဝးမွးထီၣ်လီၤဖးဖိ ထီၣ်ဖးဖိနၤနၤ ပှၤအိၣ်လၢတၢ်ချၢသ့ၣ်တဖၣ်န့ၣ်ဒ်ကွၢ်ဒ်နကွၢ် လၢနံၤမုာ် လၢနံၤဆူၣ်သ့ၣ်တဖၣ်န့ၣ် နကွၢ်ဒီးဂ့ၤ နံၤညါလီၤကၢ်လီၤကုနၤ ထီၣ်လံနၤ ပှၤထီၣ်ထီၣ်ထီၣ်လီၤတဖိ ထီၣ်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 လီၤတဖိနၤ ပှၤပှဲၤထီၣ်ဝဲသၢဝီလီၤဒီး ပှၤကဲထီၣ်ဘၣ်ကဲထီၣ်ဘၣ် ဂ့ၤဃီနၤ ဟဲက့ၤထီၣ်တၢ်ချၢဝဲ ဒီပုၢ်ကဲထီၣ်ဘၣ်တဝဲဒၣ် ဝဲနံၤဘၣ် ကဲထီၣ်ဘၣ်တၢ်ကကွၢ်တၢ်သိလဲလဲ သိတၢ်ဒီးဝၣ်ဘျ့ဘၣ်ဘၣ်န့ၣ်ထီၣ် ပၣ်ဒီးသိနၤယၤဂ့ၤထီၣ်န့ၢ်ဘၣ် ဂုၢ်မးဘျိၣ်ထီၣ်န့ၢ်ဘၣ် မၤမဲာ်ဆှးလိာ်သးဝဲလဲၣ် ဝဲနၤ ပှၤထီၣ်ဒီးသီတဂၤလံနၤ ထီၣ်ဒီးထီၣ် ထီၣ်ဒီးထီၣ် ထီၣ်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  ပှၤတချုးမုၢ်ထူၣ်ဘၣ်န့ၣ် တၢ်တဲဝဲဒၣ်ပှၤ ပှၤကညီထီၣ်မ့ၢ် 14 ဂၤ 15 ဂၤလံနၤ ပှၤ 14 ဂၤ 15 ဂၤန့ၣ် အိၣ်ဘှံးအိၣ်သါလံနၤ အိၣ်ဘှံးအိၣ်သါဝံၤန့ၣ် ထီၣ်ဒီးလၢနၤ ထီၣ်လံနၤ ထီၣ်ဒီးတဂၤဝံၤတဂၤ တဂၤဝံၤတဂၤနၤ ပှၤတၢ်ဝဲတၢ်တဲဝဲဒၣ် တနီၤနီၤန့ၣ် ဖးဖျါညါယဲ ထီၣ်တၢ်န့ၣ် တၢ်တဲတုၤလၢနွံကပီၤဃိးကပီၤလံနၤ လီၤဖးဖိးဒီး လီၤဖးဖိးန့ၣ် ဂုာ်ကျဲးစၢးထီၣ်နၤ ထီၣ် ထီၣ်လဲၤလိာ်နၤ ထီၣ်ဒုးထီၣ်တန့ၢ်ဘၣ်နၤ တၢ်ဘၣ်မနုၤနထီၣ်ဝးမွၤတၢ်တဘျီဒီး ဝၣ်ထူၣ်နၢ်သ့ၣ်ဝဲဃိးယဲလီၤဒီး လၢဃိးဒီးသိလၢဖၢခိၣ်ဃာ်န့ၣ် တၢ်သိဝဲပှၤလူဝဲပှဲၤပှဲၤအပူၤဒီး နမ့ၢ်တရူးကဲးလီၤန့ၣ် အဝဲလီၤဘျ့လီၤန့ၣ် သိနီၢ်ကသ့ၣ်ဃ့ထီၣ်တန့ၢ်လၢၤဒီး လၢနကိးဟဲသိဃ့တန့ၢ်ဒီး အဝဲနၤထီၣ်ဖးဖိ ထီၣ်ဖးဖိတဝီဝံၤတဝီ တဝီဝံၤတဝီ တဂၤဝံၤတဂၤ တဂၤဝံၤတဂၤနၤ ပှၤထီၣ်လဲၤလိထီၣ် ထီၣ်ထီၣ်လၢလီၢ်ခံကတၢၢ်န့ၣ် အိၣ်တၢ်သၢဂၤလီၤနၤ ပှၤ အိၣ်တၢ်သၢဂၤလီၤဘျီဒီး မၤတဘၣ်လၢၤဘၣ်နၤဧၢ တမံၤဘျီန့ၣ် လၢအကျါန့ၣ် ပၣ်ဃုာ်ဒီးဖးတိၢ်တဲ ဖးတိၢ်တဲဒွးလၢကထီၣ်လၢပှၤလီၢ်ခံဘှဲဘှဲလီၤမး ပှၤအိၣ်တၢ်သၢဂၤလီၤနၤ တဘျီန့ၣ် ပှၤတၢကတၢၢ်န့ၣ် ထီၣ်ဒီးလံ ထီၣ်ထီၣ်ထီၣ်န့ၣ် ပှၤဖးဖျဲညါတၢ်တဂၤ ထီၣ်န့ၣ် ပှၤတုၤလၢအကပီၤ 12 ကပီၤနၤဧၢ 12 ကပီၤန့ၣ် ဟဲ ဝဲတဲဘိကတ့လံ ဘိကတ့လံ ပှၤ ဖိဒိၣ် မၤမ့ၢ်နၤ မၤမ့ၢ်နၤ ပှၤထီၣ်ဒီးလံနၤ ပှၤထီၣ် ပှၤလၢထီၣ်တဖိးန့ၣ်လီၤ ထီၣ်တဖိး လီၤတဖိးဝံၤန့ၣ်ထီၣ်နၤ ထီၣ်ဝဲခံဝီသၢဝီလီၤန့ၣ် ကဲထီၣ်ပှဲၤလီၤဘၣ် ဝဲအီၣ်ဘၣ်ကိၣ်လီၤဘၣ်တဲဝဲဒၣ် အဝဲ ဟ့ၣ်ဆူဝဲန့ၣ် ဘၣ်ဟ့ၣ်ဆူဝဲန့ၣ် ထီၣ်တနုာ်လီၤဒီးဆိဝဲန့ၣ် မၤဒီးလၢခံဂၤတဂၤဒီး အီၣ်ခံဂၤတဂၤန့ၣ်ထီၣ်လံနၤ ထီၣ်ထီၣ်ထီၣ်တုၤလၢ 14 ကပီၤန့ၣ် တၢ်တဲဖီၣ်ထီၣ်ဝဲလီၤန့ၣ် ဖီၣ်ထီၣ်ဝဲခိၣ်ဖၢၣ်ဒီမုၢ်ဖးန့ၣ် ဘိကတုၤယဲ လီၤတဖိးနၤ ဝဲ ဝဲတဲကဒီးဂ့ၤန့ၣ် ပသဲသၣ်ဘ့ၣ်လီၤဖိဒိၣ်ဧၢ မၤမ့ၢ်နၤ မၤမ့ၢ်နၤတဲဝဲဒၣ် ဝဲဝးမၤထီၣ် ဝးမၤထီၣ် ပှၤပှၤကညီလၢအိၣ်တၢ်ချၢသ့ၣ် တထီၣ်နၢ်သ့ၣ်ဒ် ပှၤတဲသ့မး ဘၣ်မၤကန့ၣ် ကဲအံၤ ကဲအံၤ ကဲဘၣ်နၤ ပှၤလၢထီၣ်တဂၤန့ၣ် ဂုာ်ကျဲးစၢးလၢလိာ်မဲာ်တဖ့ၣ်နၤတဖ့ၣ်နၤ ဝါ ထီၣ်ဖးဖိ ထီၣ်ဖးဖိခံဝီသၢဝီဒ် အါ ကဲထီၣ်လၢၤဘၣ် အီၣ်ဘၣ်တိၢ်လၢၤဘၣ် အီၣ်ဘၣ်တိၢ်လၢၤဘၣ်နၤန့ၣ် ပှၤတဲဟ့, တဘျီညါဒုးအိၣ်တ့ၢ်လီၢ်ခံကတၢၢ်တဂၤလၢနၤဧၢ, အိၣ်တ့ၢ်လီၢ်ခံကတၢၢ်အံၤဒုး မ့ၢ်တနၢၤနီတဂၤဘၣ်ဒီး, ဘၣ်ဃးလၢတၢ်ပြၢဝဲဒုးတကဲထီၣ်ဘၣ်, ကဘၣ်မၤဒီးခ့မုၢ်ဆ့ၣ်ကဒီးတနံၤလီၤ ဘၣ်ဃးတၢ်ထီၣ်တၢ်ခါအံၤ, တၢ်မၤဒုးမၤမ့ၢ်န့ၢ်ဒုးဂ့ၤလီၤနၤ အဝဲတဲ, ဝ့ၢ် မ့ၢ်ဧါ, ဝ့ၢ်ဖိဒိၣ်, ယၤမံၤနၢၤ ယၤမံၤနၢၤဒ်ဒဲး, ပှၤအိၣ်ဒီးနၤတဂၤလီၤဝဲဒုး တဖျၢၣ်ဖိန့ၣ် တၢ်တွဲဖးတိၢ်တဲာ်န့ၣ်, ချံဒီးဘၣ်ဘၣ်န့ၣ် ပၢခံပူၤန့ၣ်ထီၣ်လံနၤဧၢ, အိၣ် ဖးပျဲၢ်ထီၣ်ဝဲဒၣ်ဘၢ, မၢမၢထီၣ်ဖးဖိ, ထီၣ်ဖးဖိလီၤတဖိတစဲး, ဘျီဒီးထီၣ်ဝဲမးထီၣ်ဒီးမး လၢစုဘျၢကလီၤတဖိန့ၣ် ဝဲအိၣ်ဂၢၢ်ဃဲ, အိၣ်ဂၢၢ်ဃဲန့ၣ် ပှၤဝဲထီၣ်လံနၤ, ပှၤထီၣ်, ထီၣ်ဒီးတရီဃီလီၤနၤ တၢ်တဲ, ပှၤ တုၤလၢထီၣ်ဝဲတုၤဟံးန့ၢ်ဝဲဒၣ် ခိၣ်ဖၢၣ်ဒီမိၢ်ဖးခံမ့ၢ်န့ၣ်ဝံၤလီၤန့ၣ်, ဝ့ၢ် ပှၤသးခုတပှၢ်တၢၢ်န့ၣ် ဂဲၤရ့ၣ်ပၢ်ကဝ့ၤန့ၣ်သ့ၣ်ညါတၢ်လီၤနၤ, ပှ့ၢ်ပှၤဟဲကွံာ်ကၠီၤထီၣ်ဒီးဖးတိၢ်တဲာ်လံ, ပှၤတုၤလၢနၢၤလီၤန့ၣ် တဝီသးပှၢ်တဲအီၤ ကဲဖိဒိၣ်, နၤတၢ်န့ၣ်ပှၤကိးနမံၤလဲၣ် အဝဲယၤဒ် ပှၤကိးယမံၤလၢဖးတိၢ်တဲာ်လဲၣ်, ဟါ ဖးတိၢ်တဲာ်, အပှၢ်မံၤဒီးကစၢ်ဖးလဲၣ်ညါန့ၣ်, ထီၣ်ဒၣ်စုဘုခီၣ်ဘုလီၤဆီဒီးတိၢ်တဲာ်ဘၣ် ဘၣ်ပိာ်ဝဲဒၣ်တၢ်ပှၤလၢကယဲၢ်န့ၣ်မံၤဒီးတိၢ်တဲာ်ဖးလဲၣ်, နအိၣ်ဒီးဒူတဝီဘျီ အိၣ် ကိးလီၤဝဲဒူတဝီမံၤလံ, ဖဲန့ၣ်မ့ၢ် B3 ဒီး B3, B4 ဒီး B4 နၤဧၢ, မ့မ့ၢ်အဝဲဒၣ် စိၤ B ဒီးစိၤ B, စိၤ C ဒီးစိၤ C နၤ, ပှၤကိးလီၤဝဲဒၣ်လံနၤဧၢ တၢ်မုၢ်ဟံးနီၣ်ဂံၢ်တအိၣ်ဘၣ်နီၤ, UN နီၣ်ဂံၢ်ဟဲန့ၣ်တအိၣ်ဘၣ်, ကိးဒၣ်တူဒူတဝီမံၤလီၤ. ဝဲတဘျီန့ၣ် ပှၤသူၣ်ခုသးခု ပှၤကွဲးနီၣ်ဝဲဒၣ်အမံၤအသၣ်ဝံၤလီၤဒုန့ၣ် တဝီသးပှၢ်တဲအကဲ, ကိးညါတကဲးနၤ တၢ်တနံၤညါဒီး ဘၣ်ဃးတၢ်ရဲၣ်တၢ်ကျဲၤဒီး လၢထီၣ်ပှဲၤထီၣ်ဒီးတမီၤတီၢ်ဒီးလံ. ဝံၤလံခံခါတဲဝဲဒၣ်, ကဲ ခဲမုၢ်ဆ့ၣ်ဒီးန့ၣ် ပကစးထီၣ်ကဒီးလၢပှၤ, ပကမၢလၢပှၤဘျၢၣ်ကျီၢ်တၢ်တဲဝဲဒၣ် နၤကျီၢ်ဂ့ၤ ယၤကျီၢ်ဂ့ၤသ့ၣ်ညါဘၣ်, ပကပြၢလၢကျီၢ်တဲာ်ဘျၢၣ်လီၤတၢ်တဲအီၤ. ကဲ တမံၤမံၤန့ၣ် တီၢ်ပြးသးသ့လံ, တဘျီန့ၣ်က့ၤဒီးဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ်, ပှၢ်တဘျီဒီး တၢ်တဲဖုကဆီထံဒီး တဝီသးပှၢ်န့ၣ် ဟဲက့ၤဒီးန့ၣ် ဟဲက့ၤဒီးန့ၣ် ပှၢ်တဝီသးဝဲဒၣ်ဖုကဆီထံန့ၣ် တဲဒီးဝဲတဝီသးပှၢ်န့ၣ်နၤ, ပှၢ်တမ့ၢ်ဘၣ်ဖုဒ့ ပှၢ်နမၤနတၢ်ပြၢသ့ၣ်တဖၣ် သးကွၢ်ဖးမုာ်ညါဒ်တဲ, ပှၢ်ဒီးဒံၣ်ဒီးဖိဒီးဖိဒီးလံၤဒီးဒူၣ်ဒီးထၢသူၣ်ဖှံသးဖှံနၤဒၣ် တၢ်တဲအီၤကၠီ တၢ်လၢပကဲထီၣ်ပှၤကညီလုၢ်လၢ်န့ၣ် ပအိၣ်လၢတၢ်သူၣ်ဖှံသးဖှံလီၤ တၢ်တဲဝဲ. အဃိန့ၣ် ဘၣ်မနုၤဃိလဲၣ်, တၢ်လၢပအိၣ်ဒၣ်လၢကစၢၢ်ခိၣ်ကလိကျါ ပကဲထီၣ်ပှၤကညီန့ၣ် မၤအီၣ်ဃုာ်မၤသံတဘျီတခီၣ်ဒီး အိၣ်ဒီးတၢ်လီၤဘှံးလီၤတီၤ တၢ်သူၣ်လီၤဘှံးသးလီၤဘှါ တၢ်သူၣ်တဖှံသးတဖှံဘၣ်. အဃိန့ၣ် မ့ၢ်အိၣ်ဒီးတၢ်ပြၢ ဒီးဘူၣ်ဒီးပှဲၤတိသးလၢပှၤတမှံၤတပျီၤယၤန့ၣ် သူၣ်ဖှံသးဖှံဒိၣ်မး တၢ်တဲအီၤကၠီဧၢ. န့ၣ် ပှၢ်တဘျီတဘျီဒ်န့ၣ် နဒၣ်ဝဲသ့ၣ်န့ၣ် ဟဲက့ၤဟဲက့ၤတုၤဒီးဖဲဟံၣ်အဃီနၤ, ဟဲက့ၤတုၤန့ၣ်ဟံၣ်အဃီဒီး မ့မ့ၢ်လၢပကတဲမးအလံၤမုၣ်နီၢ်ဆဲၣ်ဃံဒီး ပှၢ်မၤပာ်န့ၢ်အဖုတၢ်မုာ်မုာ်နီၢ်နီၢ် တၢ်လဲၤအီၣ်လၢဘူၣ်ပူၤပှဲၤပူၤဘၣ် အဝဲန့ၣ်တၢ်ပိာ်မုၣ်ပိာ်မၢၤအိၣ်လၢဟံၣ်လၢဃီလီၤ. တၢ်မၤမ့ၢ်တုၤလၢအဝဲဒၣ်ပှၤလဲၤဒုးယွ့သးပိာ်မုၣ်မးဒီးဘၣ်ဒီးကလဲၤဝဲက့ၤနၤတၢ်န့ၣ် ကနၣ်ဝဲလၢပိၢ်စၢ်န့ၣ်, ပှၢ်တဘျီန့ၣ်ဘျီဒ်န့ၣ် အဝဲမံဒီးဖဲန့ၣ်တဟါနၤ, မံ မံမံပၢၢ်တုၤလၢမုၢ်ဝါထီၣ်ကဒီးလီၤဒ်န့ၣ် အီၣ်မ့ၤအီထံဝံၤလီၤဒီး တဝီသးပှၢ်န့ၣ် ဟဲအိၣ်ကၠိဒီးဖုကဆီထံလံနၤဧၢ, ဟဲအိၣ်ကၠိဒီးဖုကဆီထံလီၤဒီး ခံဂၤန့ၣ်ဒၢးထီၣ်လံဒီးဖျီဒီးဆူညါနၤ, လဲၤဒီးလံနၤ လဲၤ လဲၤလဲၤတုၤလီၤဖဲဘူၣ်ပူၤပှဲၤပူၤလီၤန့ၣ် တဝီသးပှၢ်န့ၣ် အူဒၣ်ကွၢ်လံ မ့ၢ်ဘၣ်တၢ်န့ၣ် ကါဖးဒိၣ်ကဒု ပှၤအူဒၣ်ကွၢ်အူ ပှၢ်ဘျီန့ၣ် ပှၤဒိကနၣ်တၢ်လံနၤ, ပှၤကွၢ်တဝီသးပှၢ်တဲအကဲ ဖိသ့ၣ်လံၤသ့ၣ်ဧၢ, တၢ်တနံၤညါဒီး ပကပြၢဘၣ်ဃးလၢတၢ်တဲာ်ဘျၢၣ်ကျီၢ်လီၤ တဲဝဲဒၣ် ပှၤကညီလၢအကျၢၢ်မ့ၢ်နၢၤလီၢ်ခံကတၢၢ်ဒီး ပကဟ့ၣ်ဖဲတၢကတၢၢ်တဒုလီၤ. နီၣ်ဂံၢ်ခံနီၣ်ဂံၢ်သၢဒုတအိၣ်ဘၣ်, အိၣ်ဒၣ်တၢတမံၤလီၤ. တမံၤမံၤတမံၤမံၤန့ၣ် ပှၤတအိၣ်ဒီးကျီၢ်အဲၣ်ဒိးတဲာ်ဘျၢၣ်ကျီၢ်န့ၣ် ကဲဟဲထီၣ်ဖဲတၢ်မဲာ်ညါအံၤ ပှၤတကၠိဖိန့ၣ် ပှၤဟဲထီၣ်ကၠီၤဝဲကျီၢ်နါကျီၢ်ယၤကျီၢ်နၤဧၢ, ပှၤကျီၢ်သ့ၣ်တဖၣ်န့ၣ် တၢ်တဲဝဲဒၣ် တဒုဒုတၢ်ပြံယဲၢ်ဘၣ်နၤဧၢ, နပှ့ၤနၢၤဒ်ပှၢ်နကွၢ်ဒီးဂ့ၤနၤ, ဝဲနီၤလၢကျီၢ်န့ၣ်ဒီးဖးဒိၣ်ဖးထီနၤ တၢ်တဲဝဲကျီၢ်လၢပှၤတဲာ်ဘျၢၣ်ဝဲသ့ၣ်တဖၣ်န့ၣ်, တၢ်မၤဒ်န့ၣ် ပှၤတဲာ်ဘျၢၣ်ကျီၢ်န့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်န့ၣ် ဘီၣ်ဝဲဒၣ်အနၢၤခိၣ်ထီးဒီး တၢ်က့ညါမးနီၤ, တၢ်က့ညါဒီးဒ်သိးလၢ မ့ၢ်ဘျၢၣ်နီၤကသ့ၣ်န့ၣ် တဘၣ်ဒိဘၣ်ထံးထဲန့ၣ်တီၤမးမး န့ၣ် ပှၤဟဲထီၣ်ကၠီၤဝဲကျီၢ်န့ၣ် ပှၤတဝီသးပှၢ်နီၤကွၢ်ဝဲဃဲ ဃဲဃဲ ပှၢ်အိၣ်ဒၣ်ဒု 20 ညါနၤဧၢ, ဝဲဒ်ပှၤကွၢ်ဂ့ၤနၤဝဲဒ် ပှၢ်ကျီၢ်ဘျၢၣ်ဒ်ကွၢ်ဂ့ၤကွၢ်ဂ့ၤတဲဝဲဒၣ်, တကွၢ်ဘၣ်ကကြီယဘၣ်အံၤ အိၣ်လၢဟံၣ်လၢဃီပှၢ်လဲၤတၢ်ဖံးတၢ်မၤဘျီခီၣ်သူၣ်စိသးစိယလီၤ. န့ၣ် ပှၢ်တဘျီဒ်န့ၣ် ကျီၢ်န့ၣ် တဝီသးပှၢ်တဲအကဲ ပကတဲာ်ဘျၢၣ်န့ၣ် တဘျီန့ၣ်ခံဒု ခံဒု ခံဒု လၢမ့ၢ်စိတဒုန့ၣ် ဘၣ်ထွဲထီၣ်လီၤ. လၢဝဲမ့ၢ်နၢၤတဒုန့ၣ် ဘၣ်အိၣ်ဆိဘၣ်စၢၤ, အိၣ်ဘၣ်ဆိဘၣ်စၢၤန့ၣ် တုၤလၢမ့ၢ်ဝံၤလီၤန့ၣ် လၢလီၢ်ခံအနၢၤသ့ၣ်တဖၣ်န့ၣ် ဘၣ်က့ၤတဲာ်ဘျၢၣ်ကဒီးတဝီဒီးတဲဝဲ. ပှၢ်တဘျီဘျီန့ၣ် တဝီသးပှၢ်န့ၣ် အူထီၣ်ဒီးကွဲးလံ, ပှၢ်ပှၤပိာ်ထီၣ်လၢပုၢ်လံ, ပှၤပိာ်လၢပုၢ်န့ၣ် ပှ့ၤတကၠိဖိန့ၣ် ပှၢ်ကျီၢ်ဖဲတၢတၢကတၢၢ်တဆိန့ၣ် ပှၢ်ခံဒုန့ၣ် ဘျီညါဖီ ဟီ ဝဲဘျၢၣ်ပှၤတၢၢ်န့ၣ် ဟီၣ်ခိၣ်ကမုၢ်ခုၣ်န့ၣ် ပှၤအိၣ်တၢ်ချၢန့ၣ် ပှၤကွၢ်လံနၤ, ကျီစၢၤန့ၣ် ဘျၢၣ်တဘျၢၣ် ဘျၢၣ်တဘျၢၣ် ဘျၢၣ်တဘျၢၣ်နၤ, ဝါ ဘျၢၣ်တပှၢ်တၢၢ်န့ၣ်နၤ ဟီၣ်ခိၣ်ခံလုာ်လုာ် ဘျၢၣ်ပှၢ်တၢၢ်ဘျၢၣ်တဖျၢၣ် ဖိဒိၣ်လွံၢ်ဝဲတဒုန့ၣ်နၢၤ တၢ်လၢတၢ်ပြီမ့ၢ်အိၣ်ဝဲနၢၤဒီးစိန့ၣ် ကစိခံကပၤလၢတမ့ၢ်တသ့က့ဘၣ်, ကနၢၤခံတၢ်လၢအိၣ်ဝဲသယံၤဘှၢန့ၣ် မ့မ့ၢ်လၢပှၤကညီထိလိာ်သး ပှၤ ဘျၢၣ်ဝဲဒၣ်တၢ်တဲဝဲဒၣ်တဆိဝံၤတဆိ တဆိဝံၤတဆိနၤ, ပှၤဘျၢၣ်ဘျၢၣ်ဘိးမုၢ်ကထူၣ်ဘျီန့ၣ် ပှၤအိၣ်ဘူးအသးဒ်သိးလၢခိၣ်တီန့ၣ် အိၣ်ဘူးအသးဝံၤတကျီၤဒီးလံနၤ, ပှၤဘျၢၣ်ဒီးလံနၤ, ပှၤဘျၢၣ်ဘျၢၣ်ဘျၢၣ်လၢအကျါန့ၣ် တၢ်တဲအိၣ်ဒီးဖါတံၢ်တဂၤယဲ, ဖါတံၢ်န့ၣ် အမံၤအသၣ်ဒ်ပှၤတကိးယီၤ ပှၤကိးလၢဖါတံၢ်တဲာ်ဘျၢၣ်ကျီလီၤမးနၤ, တၢ်တဲာ်ဘျၢၣ်ကျီဆူၣ်ယံၤမးနီၤ အိၣ်လၢကစၢ်ဒူကစၢ်တဝီန့ၣ် ပှၤ ဘျီန့ၣ် တဲာ်ဘျၢၣ်အကျီန့ၣ်နၢၤနၤဧၢ, ကျီနၢၤလီၤန့ၣ် ပှၤကျီန့ၣ် ခဲလၢာ်ခဲဆ့အိၣ်ထီၣ်က့ၤဒု 10 လီၤအနၢၤန့ၣ်, ပှၤအိၣ်ထီၣ်က့ၤဒု 10 န့ၣ် တဲာ်ဘျၢၣ် တဲာ်ဘျၢၣ်န့ၣ် တဒုဝံၤတဒု တဒုဝံၤတဒု တဒုဝံၤတဒုန့ၣ် တၢ်တဲပှၤ အိၣ်တီအိၣ်ဒီးလီၢ်ခံကတၢၢ်န့ၣ် ဖါတံၢ်တဲာ်ဘျၢၣ်ကျီဒုန့ၣ် ပှၤကျီဖးဘီဒုန့ၣ် ပြံဘၣ် ပှၤတဲဝဲဒၣ်ကွၢ်လီၤတၢ်ဖိခွါဧၢ, မံၤမညီဒု ဘျၢၣ်တုၤလၢနၢၤဒီးပၢ်တဲ, ပၢ်နာ်က့သ့ၣ်အဲၣ်ဒိးန့ၢ်ခိၣ်ဖးယံၤနၤ, မ့ၢ်ခိၣ်ဖးမနုၤဒုလၢသ့ၣ်ညါဘၣ်တဲဝဲဒၣ် အဲၣ်ဒိးန့ၢ်ယံၤနၤ, မ့ၢ်တန့ၢ်ခိၣ်ဖးဘၣ်ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် ပဒူပတဝီဒု မံၤမ့ၢ်အိၣ်တဖျၢၣ်ကဲလီၤ. ပှၤတဘျီန့ၣ် အတၢ်ဘျၢၣ်တဘျၢၣ် ဘျၢၣ်ခွဲးခွးဘျၢၣ်ဘၣ်ဝဲတထံၣ်န့ၣ် ပှၤလၢဝဲတဒုန့ၣ် ဘၣ်ဝဲမဲာ်သၣ်ချံဒံး ဘျၢၣ်ကဒါတပ့ၢ်လၢၤဒီး ပှၤနၤ တဘျီလၢဝဲတဒုန့ၣ် တၢ်ဟ့ၣ်စိန့ၣ် ထံစိလီၤဒီး တၢ်တဲအိၣ်ဒီးကယၢၢ်ဒုနၤ, အိၣ်ဒီးကယၢၢ်ဒုန့ၣ် မုၢ်ဃ့လီၤဒံး 2 နၣ်ရံၣ် 3 နၣ်ရံၣ်ဒံး ပှၤဘျၢၣ် ဘျၢၣ်ဘျၢၣ်ဘျၢၣ် မ့ၢ်တဲလၢဖုန့ၣ် ဘျၢၣ်တပှၢ်တၢၢ်န့ၣ် ဘၣ်ဃးလၢဖါတံၢ်တဲာ်ဘျၢၣ်ကျီဒု number one အကျီဒုန့ၣ် ပှၤဘျၢၣ်တနၢၤနီတဂၤဒီး တၢ်သ့ၣ်လီၤဘှံးအီၤယံၤလီၤနၤ, နၤလီၤဘှံးခံခီယၢ်ပၤ နၤလီၤဘှံးခံခီယၢ်ပၤ နကွၢ်ဒီးဂ့ၤ တၢ်ဘျၢၣ်တၢ်တဘျၢၣ်ဆိညါယံၤဒီး ဘျၢၣ်ဘျၢၣ်တုၤလၢလီၢ်ခံကတၢၢ်တၢ်နၢၤလီၤန့ၣ် ပှၤသူၣ်ခုသးခုလံ, ပှၤကွဲးလီၤဒီးမံၤအသၣ်အဒူအတဝါ အအိၣ်ဒီးတၢ်လီၢ်တၢ်ကျဲ ဖဲန့ၣ်ဖဲအံၤ ဖဲန့ၣ်ဖဲန့ၣ်ဘၣ်နၤ ဝံၤလံ နၤသၢခါတခါနၤဧၢ, ကဲ တဝီသးပှၢ်တဲ ကဲဖိသ့ၣ်လံၤသၢဧၢ, ခဲမုၢ်ဆ့ၣ်ဒီး ပကစးထီၣ်ကဒီး တၢ်ပြၢဘၣ်ဃးလၢ ပှၤဂဲၤကရံၣ်ပြၢနၤ, ပှၤဂဲၤကရံၣ်ပြၢဒီး မ့ၢ်ပှၤဂဲၤသ့ဂဲၤသးဒီး တယာ်တဘၣ်ဘၣ်, သူၣ်မံနၢၤသးမံနၢၤလၢ မ့ၢ်ဘၣ်သးပြၢပြၢသ့နီၤ ကတဲာ်ကတီၤဘၣ်နသုသး တဲဝဲဒၣ်. န့ၣ် ဘျီတဝီသးပှၢ်လီၤဒီး ဒီးပကတဲမး ဖုကဆီထံန့ၣ် ဟဲက့ၤနၤ ဟဲက့ၤ ဟဲက့ၤဒီးဖဲကစၢ်ဟံၣ်ကစၢ်ဃီ မ့ၢ်တဲလၢဖုန့ၣ် က့ၤအီၣ်က့ၤအီၣ်က့ၤမ့ၢ်က့ၤဂ့ၤန့ၣ် မုၢ်ဝါထီၣ်ဒီးတဘ့ၣ်ဒီး မၤဒီးဝဲ ပမ့ၢ်တဲတၢ်မူကါဒီး ပှၤယံာ်လၢစဲးအိၣ် ပှၤနၤ မုၢ်ဝါထီၣ်ကဒီးတဂီၤလံ, မုၢ်ဝါထီၣ်ကဒီးတဂီၤလံန့ၣ် ပှၤဒိးဒီးလ့ၣ်ဒီးဟဲဒီးလံနၤ, ပှၤဟဲတုၤလီၤန့ၣ် တဝီသးပှၢ်န့ၣ် ကဲအူထီၣ်ကွၢ်လံ ပှၤကဲဖိသ့ၣ်လံၤသၢဧၢ, တၢ်ပြၢတနံၤညါအံၤ ကဲ မတၤတဂၤအဲၣ်ဒိးပြၢလဲၣ် ဟဲထီၣ်ဖဲတၢ်မဲာ်ညါဒံး ပှၤဟဲထီၣ်န့ၣ် တဲဒ်သိးလၢပှၤဂဲၤစးန့ၣ် တၢ်မၤဂဲၤစးတမ့ၢ်ဒ်သိးဂဲၤစးတမူဒ်တမ့ၢ်ဘၣ်, စးဒ်စးတအိၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤကိးလၢဂဲၤဒိဧါ မ့ၢ်ဂဲၤမနုၤလဲၣ်သ့ၣ်ညါဘၣ်, ကွၢ်လၢဂဲၤဘၣ်န့ၣ် ပှၤတဘျီန့ၣ် တဲဝဲဒၣ်ပှၤဟဲထီၣ်န့ၣ်လွံၢ်ဖုနၤ, တၢတဖုန့ၣ်ပှၤကညီ ခံဖုတဖုပှၤကညီ သၢဖုတဖုန့ၣ်ပှၤကညီ လၢလွံၢ်ဖုတဖုန့ၣ် ဘၣ်လၢတလၢၤနၤဧၢ, တလၢၤနာ်က့သ့ၣ် တၢ်တလၢၤပှၤကညီလၢညါ အိၣ်ပကတဲမး အိၣ်ဘူးလိာ်သးယံလီၤမးဒ်ဧါ ဝါနၤ ကဲ ပှၤတဲပှၤဂဲၤပြၢလံ, ပှၤတဲဝဲဒၣ်ပှၤမၤဘၣ်တၢ်လီၢ်တၢ်ကျဲန့ၣ်လၢမနၤကီးလံနၤဧၢ, ပှၤကတဲာ်ကတီၤဘၣ်တၢ်ဖိတၢ်လံၤန့ၣ်, ပှၤတဘျီန့ၣ် နၤဂဲၤကရံၣ် ယၤဂဲၤကရံၣ် နၤကွံာ်ကၠိအီထီၣ် ယၤကွံာ်ကၠိအီထီၣ် မ့ၢ်နၤအ့ၣ် ယၤအ့ၣ် မ့ၢ်အူမ့ၢ်အူ အံၤမ့ၢ်အါ တယၤတဘၣ်ဘၣ်နၤ ကွၢ်လၢဂဲၤဘၣ်န့ၣ် ပှၤဂဲၤ ဂဲၤဂဲၤဘိးမုၢ်ကထူၣ်ဘျီန့ၣ် ပှၤပျဲဝဲတဲ အိၣ်ဘှံးအိၣ်သါ အိၣ်ဘှံးအိၣ်သါ အိၣ်ဘှံးအိၣ်သါဝံၤန့ၣ် ပှၤဂဲၤဒီးလီၤနၤ, ဂဲၤဒီးဂဲၤ ဂဲၤဒီးဂဲၤ ဂဲၤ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 တပှၢ်တၢၢ်န့ၣ် တၢ်တဲမုၢ်ဘၣ်လီၤကဒီးန့ၣ်တဟါနၤ, မုၢ်ဘၣ်လီၤကဒီးတဟါလီၤဒီးဂဲၤဝံၤညီယလီၤနၤ, တုၤလၢဂဲၤဝံၤလီၤဒ်န့ၣ် တၢ်တဲအပှၤ ပှၤဒူဖိတဝီဖိဒီးဟ့ၣ်ဝဲဒၣ်အါပှၤ ပှၤလၢအဂဲၤဂ့ၤကတၢၢ်ဒီး ဘၣ်လၢတလၢၤတဖျၢၣ်န့ၣ်မး အါတက့ၢ်လၢပှၤစဲးတလၢၤလီၤနၤ, ခဲန့ၣ်ဒ်တၢ်တဲဒၣ် ပတခွဲဆါလီၤသးဘၣ်နၤ နကဲတလၢၤကဲပယီၤကဲတီသူအီၤန့ၣ်မး တၢ်မၤဒ်ပယီၤဒ်တဲဝဲဒ်တတဲတၢ်ဘၣ်လၢအိၣ်န့ၣ် တၢ်မၤအိၣ်လၢတလၢၤန့ၣ်အိၣ်လီၤမးနီၤ တၢ်မၤတခွဲဆါလီၤသးဘၣ် ကလုာ်ဒူၣ်ဖျဲးတဒူၣ်န့ၣ် ပှၤတဲတလၢၤနၢၤလံ ပှၤတလၢၤသ့ၣ်တဖၣ်န့ၣ် သူၣ်ခုသးခုနၤ ပှၤကွဲးနီၣ်ဒီးအမံၤအသၣ်န့ၣ် ပှၤကညီလၢဝဲသဲဖုတနၢၤ တနၢၤနာ်က့သ့ၣ်န့ၣ် တသူၣ်ဒိၣ်သးဖျိးဘၣ် တကွၢ်သးတမုာ်ဘၣ်ဒီးတအိၣ်ဘၣ်မးနီၤ ခဲန့ၣ် တၢ်သူၣ်က့ၣ်သးကါတအိၣ်ကကျီဘၣ်. ပှၤနၤတဘျီလီၤန့ၣ် တလၢၤနၢၤလီၤဒီး ပှၤတလၢၤဖှဲးဒီးအဖှဲးစံသ့ၣ်တဖၣ်န့ၣ် တၢ်ဟဲတၢ်လၢတၢ်လီၢ်ယံၤယဲၢ် ပှၤသူၣ်ခုသးခုနၤ ပှၤကွဲးနီၣ်ဒီးအမံၤအသၣ်ဝံၤတဘျီဒ်န့ၣ် တၢ်တဲဝဲဒၣ်ပှၤတီၢ်ပြးသးဒီးက့ၤဒီးလၢကစၢ်ဟံၣ်ကစၢ်ဃီနၤ က့ၤဒီးလၢကစၢ်ဟံၣ်ကစၢ်ဃီလၢတၢ်လီၢ်တၢ်ကျဲဝံၤန့ၣ် က့ၤမံက့ၤဂ့ၤကအိၣ်လီၤတဘျီဒ်န့ၣ် မုၢ်ဝါထီၣ်ကဒီးတဂီၤလံနၤ မုၢ်ဝါထီၣ်ကဒီးတဂီၤဒီး တၢ်ပြးဒီးယၢခါတခါနၤဝဲအံၤ တဘျီန့ၣ် တဝီသးပှၢ်ဒီးဖုကဆီထံန့ၣ်ဟဲဒီးလံနၤ ဟဲတုၤန့ၣ်အူထီၣ်ကဒီးကွဲးန့ၣ် အူ အအူဒီးကိးလီၤန့ၣ် ပှၤဟဲကနၣ်ဖိရိဖိလီၤလံ, ကဲ ဖိသ့ၣ်လံၤသ့ၣ်, တၢ်ပြၢဒ်လွံၢ်လံဝံၤလံ လွံၢ်ခါထီၣ်ဒၣ်, တၢ်တနံၤအံၤကဲယဲၢ်သီတသီ, ယဲၢ်သီတသီန့ၣ် ကဲဒၣ်တၢ်ပြၢယဲၢ်မံၤတမံၤ, တၢ်ယဲၢ်မံၤတမံၤန့ၣ် ဘၣ်ဃးလၢပှၤဘၣ်ပီတၢ် ပှၤဘၣ်ဖးတၢ် တဲဝဲဒၣ်, ပှၤပီတၢ်ပှၤဖးတၢ်န့ၣ် သုကဘၣ်ဒိတထါ တဲဝဲဒၣ်, တမံၤမံၤတမံၤန့ၣ် သုကဘၣ်ဖီၣ်ဆၢလၢသးမ့ၢ်ဘၣ် ပှၤကညီလၢပြၢမ့ၢ်အိၣ်တီတလီၢ်ခံကတၢၢ်တဂၤန့ၣ် ကန့ၢ်ဒၣ်နီၣ်ဂံၢ်တၢလီၤ တဲဝဲဒၣ်. ကဲ မတၤကပြၢတဂၤလဲၣ်. အိၣ်တၢ်တဲဝဲဒၣ်ပှၤပြၢတဂၤန့ၣ် အိၣ်ဝဲဒၣ်သၢဂၤလီၤနၤတၢ်ညါ, သၢဂၤန့ၣ်မၤဘၣ်, ဝံၤဆိက့ၤဆိလီၤ ဆိကမိၣ်ဝဲဒၣ်. အိၣ် နတဲယဲန့ၣ်နၤ ပှၤတဝီသးပှၢ်န့ၣ် ပာ်လီၤဝဲဖဲသ့သ့ၣ်သၢမဲာ်ညါန့ၣ် သၢန့ၣ်ဝဲလိာ်သးန့ၣ် တၢ်မဲာ်ညါန့ၣ် အိၣ်လၢပှၤဖျီၣ်ဘၢလၢပှၤမၤလီၤတၢ်ဖဲန့ၣ်သၢခါယဲ တၢ်ဂ့ၢ်န့ၣ် တဘျီန့ၣ် အဝဲသ့ၣ်န့ၣ် ကဘၣ်ဒိထၢဒိပြၢမ့ၤပီနၤ တဲပြၢယၤတဲပြၢတစိၢ်ယဲလီၤ. တၢ်ပြၢဒီးအိၣ်အါမံၤယဲကိးဘၣ်တလၢာ်ယဲဘၣ်နၤ. ဝါ ပှၤစးထီၣ်လံနၤ, ပှၤစးထီၣ်ဒ်န့ၣ် အဝဲတၢ်တၢ်ကတၢၢ်န့ၣ် တဲထီၣ်ဒၣ် ထံဒ့ယီၤန့ၣ် ညၣ်အိၣ်ဒ့မုာ်လီၤ တဲဝဲဒၣ်. ဝါ လၢဝဲတဂၤတၢ်ဖီၣ်ဆၢက့ၤအီၤ ထံဒ့ယီၤန့ၣ် ညၣ်ဒ့သံလီၤ. လၢသၢတဂၤတၢ်ဖီၣ်ဆၢဝဲဒၣ်ဒီး ညၣ်မ့ၢ်သံဒ်ညၣ်ထီၣ်ဖီလီၤ. ဒီးမ့ၢ်ပှၤဒိထါန့ၣ် တၢ်တဲဝဲဒၣ် တၢ်မၤဒုဒိန့ၣ် အတၢ်ပာ်ဒုပာ်လီၤမးနီၤ တၢ်တခါအံၤ ဘၣ်ဆၣ်သနာ်က့န့ၣ် ဒ်သိးလၢပုၢ်ဒ့ဖဲဆၢန့ၣ်ဧါ တဂၤန့ၣ်တဲဝဲဒၣ်လၢ ပှၤတဲပျးအီၤန့ၣ် ပှၤတဲဝဲဒၣ် ပှၤဒိထါထီတၢ်မး တၢ်မၤကစၢ်တိၢ်နီၣ်တဘၣ်ယဲဘၣ် ဒိတဘၣ်ယဲဘၣ်မး တၢ်မၤဘၣ်တဲက့ၤလၢအဖုၣ်ယဲန့ၣ်လီၤ. ယၤန့ၣ်သ့ၣ်ယဒိထါတဘၣ်ယဲဘၣ် ကနၣ်ဒီးတၢ်လၢတၢ်ဒိထါမ့ၢ် ပှၤယဒိတဘၣ်ကကြီဘၣ် တၢ်လၢပျၢၤလၢမ့ၢ်ပာ်ဒီးပှၤဒိထါန့ၣ်နီၤ. အဃိန့ၣ် ပှၤမၤဝဲလၢဖုၣ်လီၤ. ပှၤတၢ်တဲဝဲဒၣ်သ့သ့ၣ်သၢန့ၣ် ဖီၣ်ဆၢလၢသးဘၣ်ဒီး ပှၤပှၤလၢညါဒိထါဘၣ်ဂၤမးနၤဧၢ ဒိထါဖးထီဖးထီလဲၤလဲၤနၤ. ဝါ ဒိနၤဒိယၤဒိနၤ ဖီၣ်ဆၢယၤဖီၣ်ဆၢ နၤဒိနၤပီယၤပီလဲၤလိၤနၤ ပှၤတဘၣ်ဘၣ်ဒၣ် ထီၣ်ထူၣ်တ့ၢ်နၤသၢဂၤန့ၣ်နၤဧၢ. ပှၤသၢဂၤန့ၣ် ပၢ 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 မုၢ်ထူၣ်မုၢ်ဃ့ၢ်လီၤဒီးလံနၤ မုၢ်ထူၣ်မုၢ်ဃ့ၢ်လီၤဒီးဝ့ၢ် အဃိန့ၣ် တၢ်တဲဝဲခံနၣ်ရံၣ်လံဒီး ဝ့ၢ်ပှၤသၢဂၤဖဲလဲၣ်နၤ. ပှၤတဝီသးပှၢ်ကွၢ်လီၤ ဆိကမိၣ်တၢ်လၢသးပူၤ ပှၤတၢ်ပြၢတဘျီညါဒ်မ့ၢ်တနၢၤဘၣ်ဒီး ကဘၣ်စးထီၣ်ဒီးခဲမုၢ်ဆ့ၣ်ကဒီးတဂီၤလီၤနၤ ဆိကမိၣ်ဝဲဒၣ် မ့ၢ်တနၢၤနီတကပၤဘၣ်န့ၣ် ပှၤနၤတၢ်တဲဝဲဒၣ် ပှၤနၤဒိယၤဒိလၢအကျါတဂၤန့ၣ် ပှၤဒိတဘၣ်လီၤယဲနၤ ဒိဒီနံၤလီၤ ဒိဘၣ်လီၤယဲဝဲလဲၣ်နၤ. ပှၤဒိဝဲတဘၣ်ဖီၣ်ဆၢဝဲတဘၣ်တဘၣ်ဘျီဒီး ဟဲစူၤလံ ဟဲစူၤလံတဲဝဲဒၣ်. ဝါ ဟဲစူၤလီၤန့ၣ် ပှၤလၢတၢ်ချၢန့ၣ် ပှၤဒဲကံပှၤကီၢ် ထွဲတဂၤလံ ထွဲတဂၤလံ တဲဝဲဒၣ် အိၣ်ထီၣ်ခံဂၤလီၤ အိၣ်ထီၣ်ခံဂၤလီၤ. လၢန့ၣ်က့ၤထီၣ်စိကိစိနၤနၤ တၢ်ဒီးပှၤတၢ်ချၢဒီးနံၤမုာ်ယဲ ပှၤကညီသ့ၣ်ညါတဲလီၤ အါတက့ၢ်နံၤဘၣ်ဖးလဲသးလီၤ နံၤဘၣ်ဖးလဲသး ခံဖဲန့ၣ်ခါဒုး တသူၣ်ဒိၣ်သးဖျိးသးယဲဘၣ်. ပှၤပှၤနံၤပှၤကြးကလါနၤဧၢ အိၣ်ထီၣ်ခံဂၤလီၤနၤဝဲဒုး ဖးန့ၣ် ပှၤခံဂၤန့ၣ်ဒိလံ နၤဒိ ယၤဒိ နၤဒိ ယၤဒိန့ၣ် ဒိတပှၢ်တၢၢ်န့ၣ် ပှၤလၢဝဲတဂၤမၤက့ၤတပ့ၢ်လီၤ အိၣ်ထီၣ်က့ၤတဂၤ အိၣ်ထီၣ်က့ၤတဂၤလီၤဒီး တဝီသးပှၢ်တဲအီၤကဲ တၢ်တဲအီၤဒိၣ်ဖု န့ၣ်ဒၣ်နအိၣ်ထီၣ်လီၢ်ခံကတၢၢ်တဂၤလီၤ. ပှၤပာ်လီၤဖဲတၢ်မဲာ်ညါခါန့ၣ် တၢ်ဒိတခါန့ၣ် နဒိဝဲကလဲၣ် နဒိဘၣ်ယၤ တၢ်တဲအီၤ ဘျီဒုးတဲထီၣ်ဝဲဒၣ် တၢ်တဲဝဲဒၣ် ပှၤကညီဒ့အါန့ၣ် ဒီးတဝီဒ့ဒိၣ်န့ၣ် ပှၤကညီဒ့အါလီၤ. ပှၤကညီဒ့အါန့ၣ် တၢ်မုာ်တၢ်ပျီၣ်တၢ်မုာ်တၢ်ခုၣ်န့ၣ် ဒ့အိၣ်လီၤ တဲဝဲဒၣ်. ပှၤဝဲဒိပၠးဝဲထါဒီးတဲပၠးဝဲန့ၣ် ပှၤတဝီသးပှၢ်တဲ အါ နတၢ်ဘၣ် နတၢ်ဘၣ်နၤဧၢနၤ ပှၤတၢ်တဲဝဲဒၣ်ဒ်သိးလၢညါတဝီဒိၣ်တဝီထီန့ၣ် အါတက့ၢ်လၢတၢ်မုာ်တၢ်ပျီၣ်အိၣ်လီၤ. တၢ်အ့ၣ်လိာ်ဆိးက့လိာ်တဝီခါခါအံၤ နအိၣ်တဂၤ ဝဲဒၣ်အိၣ်တမုာ်အိၣ်အါဂၤတၢ်နၢအုၣ်ဒၣ် နအိၣ်အါလီၤဒီးတၢ်အ့ၣ်လိာ်ဆိးက့လိာ်အိၣ်မး ဒ်သိးလၢညါန့ၣ် အိၣ်ဒီးကအိၣ်စှၤလီၤမးနၤ တမ့ၢ်ဒ်သိးခံခါအံၤဘၣ်. ပှၤတဂၤန့ၣ်နၢၤလံ နနၢၤတဘျီဒုန့ၣ် တၢ်တဲပှၤသူၣ်ခုသးခုလံနၤ သူၣ်ခုသးခုလီၤ ပှၤကွဲးနီၣ်ကဒီးမံၤ ပှၤကွဲးနီၣ်ကဒီးသၣ် ပှၤကွဲးနီၣ်ကဒီးမံၤ ပှၤကွဲးနီၣ်ကဒီးသၣ်ဝံၤတဘျီဒုန့ၣ် တၢ်တဲဒၣ်ပှၤ တဘျီတဘျီန့ၣ် တဝီသးပှၢ်တဲကဲ ဖိသ့ၣ်လံၤသ့ၣ်ဧၢ တၢ်တနံၤညါဒီးဝံၤဒီးလံစ့ဒီးလံ တမီၤတီၤန့ၣ်ဝဲဒၣ် ခဲမုၢ်ဆ့ၣ်န့ၣ် ဘၣ်ဃးလၢပှၤဘၣ်ယွဲဝဲဒၣ်ပှၤပိာ်မုၣ် ပှၤပိာ်မုၣ်လၢနၤလီၤသးလၢဒိၣ်ပိာ်မုၣ်ဂ့ၤသ့ၣ်တဖၣ်န့ၣ် ဟဲလီၤပြၢသ့နီၤ လီၢ်ခံကတၢၢ်တဂၤတဲဝဲဒၣ် ပှၤမ့ၢ်ဟ့ၣ်အမးမ့ၢ်အါတဂၤန့ၣ် တဲဝဲဒၣ်ပှၤတဂၤန့ၣ် ဘၣ်သ့ၣ်ညါလၢဂ့ၤလီၤကတၢၢ်လီၤ တမံၤမံၤတမံၤမံၤဂ့ၤဟီဒ်န့ၣ် ပှၤကညီလၢသူၣ်နၢၤသးနၢၤန့ၣ် ပြၢသ့အီၤ တၢ်တဲအီၤကဒဲကတီၤဘၣ်န့ၣ်သုသး ပှၤတဲကတၢၢ်လၢအဝဲသ့ၣ်န့ၣ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီတဂၤတၢ်လီၢ်တၢ်ကျဲန့ၣ် က့ၤတုၤတဘျီဒ်န့ၣ် တၢ်တမ့ၢ်တဲဒီးလၢဖုၣ်န့ၣ် က့ၤအီၣ်က့ၤအီက့ၤမ့ၢ်က့ၤဂဲၤဝံၤလီၤန့ၣ် မုၢ်ဝါထီၣ်ကဒီးတဂီၤလံ မုၢ်ဝါထီၣ်ကဒီးတဂီၤလီၤဒ်န့ၣ် ပှၤတဘျီညါဒ် ဘၣ်ဃးလၢနီၢ်ဆဲၣ်ဃံဒ်ပာ်ယံၤလီၤနၤဧၢ ပှၤနီၢ်ဆဲၣ်ဃံပာ်ယံၤလီၤ တဘျီန့ၣ် အဝဲသ့ၣ်န့ၣ်လဲၤဒီးဖဲဘူၣ်ပူၤပှဲၤပူၤန့ၣ်လီၤ လဲၤတုၤဒီးဖဲဘူၣ်ပူၤပှဲၤပူၤန့ၣ် တဝီသးပှၢ်တဲကဲ တၢ်ဃဲ တၢ်တဲအီၤဖိဒိၣ်မုၣ်သ့ၣ် တၢ်လံၤမုၣ်သ့ၣ် မ့ၢ်ပှၤကညီလၢကဟဲပြၢအိၣ်ယၤ မ့ၢ်သ့ၣ်ညါသးဒိၣ်ပိာ်မုၣ်ဂ့ၤနၤလီၤသးမ့ၢ်ဘူၣ်န့ၣ် ဟဲထီၣ်တခီ တဲဝဲဒၣ်. တဘျီန့ၣ် ပှၤပိာ်မုၣ်ပိာ်မၢၤန့ၣ် လဲၤတၢ်ညါတဂၤဝံၤတဂၤ, တဂၤဝံၤတဂၤ နာ်သးဘူၣ်ယံာ်လီၤနၤဧၢ, တၢ်မၤလၢသ့ၣ်ညါသးမဲတရီတုၤက့ခီက့ယၤန့ၣ်ဒုး ပှၤလဲၤထီၣ်တဘူၣ်ယံာ်ဘၣ် လဲၤထီၣ်မၤမဲာ်ဆှးလိာ်သးလီၤနၤ. ပှၤဒီးတဲဒၣ် လဲၤထီၣ်တၢ်ပိာ်မုၣ်သ့ၣ်တဖၣ်န့ၣ်ဒုး ဒိၣ်ပိာ်မုၣ်န့ၣ်တဂၤဂ့ၤ, မ့ၢ်ခံဂၤဂ့ၤနၤ, ပှၤတၢ်တဲဒၣ်လဲၤထီၣ်တဂၤဝံၤတဂၤ တဂၤဝံၤတဂၤ ခဲလၢာ်ခဲဆ့န့ၣ် အိၣ်ဝဲဒၣ် 17 ဂၤနၤ. ပှၤ 17 ဂၤန့ၣ် တၢ်ပြၢတဘျီညါန့ၣ် ကဲဒၣ်ဃုသီတသီလံနၤဧၢ, ဃုမံၤတမံၤလံနၤ, တၢ်တဲဝဲဒၣ်. တဘျီဒ်န့ၣ် ပှၤပိာ်မုၣ်သ့ၣ်န့ၣ် ပှၤတၢ်ရၤလီၤခိၣ်သၣ်ဃံဆူၣ်ဒုးထီမး, တနီၤနီၤလီၤတုၤလၢခံကိၢ် လီၤတုၤလၢခီၣ်ကစၢၢ်လါနၤဧၢ, တၢ်ဒီးခိၣ်သၣ်ဃံဆူၣ်ဒီးကစၢ်ဒီးဘၣ်ကွၢ်ဒီးပှၤဒိၣ်ပိာ်မုၣ်နီၢ်ဖးဒိၣ်ဖးထီဒီးအိၣ်ဒီးယဲနၤဧၢနၤ. ပှၤတဲစးထီၣ်တၢ်ရဲၣ်တၢ်ကျဲၤသ့လံ, တဘျီန့ၣ် ဟဲထီၣ်ညါတဂၤဝံၤတဂၤ, ဒီးပမ့ၢ်တဲဒ်သိးလၢခံခါဒ်ပိၢ်စၢ်ဒ်သိးဒီးပှၤကယွ့လၢ်မဲာ်ယဲန့ၣ်အသိး ဟဲထီၣ်အဲၣ်အီၤသးတဂၤဝံၤတဂၤ, တဂၤဝံၤတဂၤန့ၣ်န့ၣ်, ပှၤဖိသၣ်ခွါဒ်ကွ့ညါကလံၤစိး ဝံၤနၤ ပှၤစ့တံၢ်နၤဧၢ ကွၢ်မုာ်ကွၢ်မုာ်တၢ်နၤ, ပှၤဒီးပှၤသူၣ်က့သးပှၢ်န့ၣ်ကွၢ်ယလီၤ, ပှၤပိာ်မုၣ်န့ၣ် တၢ်တဲဝဲဒၣ် မ့မ့ၢ်လၢကန့ၢ်ဘၣ်နီၣ်ဂံၢ်တၢနၤန့ၣ် ကဘၣ်ဂ့ၤခဲလၢာ်စးထီၣ်လၢခိၣ်သူလၢ်ကၠီၤတုၤလီၤလၢခီၣ်နၢၣ်ခံန့ၣ် တၢ်တဲဝဲဒၣ်, ကဘၣ်ဂ့ၤခဲလၢာ်လီၤ, ကွၢ်န့ၣ် ကဘၣ်ကွၢ်ဃုာ်လၢခိၣ်သူလၢ်, ဘၣ်ကွၢ်ဒီးမဲာ်သၣ်မဲာ်နါ, ကွၢ်ခဲလၢာ်လီၤနၤ. ဝဲနၤတဘျီန့ၣ် ဟဲထီၣ်ညါတဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤန့ၣ်, ဝဲတၢ်ပိာ်မုၣ်န့ၣ်စ့လ့လ့လီၤနၤတၢ်န့ၣ်, ဝဲယွ့ယွ့ပှၤတၢ်မူထူမူဃ့, မူထူမူဃ့လီၤဒီး အိၣ်ထီၣ်က့ၤဝဲဒၣ်လၢလီၢ်ခံကတၢၢ်သၢဂၤန့ၣ်လီၤ. ဝဲတၢ်သၢဂၤန့ၣ်ဒီး တၢ်တဲဝဲဒၣ်အိၣ်တၢ်ဝဲဒၣ် နီၢ်တၢတဂၤန့ၣ် တဲဝဲဒၣ်နီၢ်ကီက့ၤ, ခံဂၤတဂၤန့ၣ် နီၢ်တလၣ်ဖီ, သၢဂၤတဂၤန့ၣ် နီၢ်ကီက့ၤဖီ, တဲဝဲဒၣ် ပှၤသၢဂၤလၢနၤ, မ့မ့ၢ်လၢပတဲမး အဝဲဒၣ်နီၢ်ဆဲၣ်ဃံအီၤဒ်န့ၣ် ပတဲမးအိၣ်ထီၣ်ဖဲအကစၢ်ဒူသဝီတဖျၢၣ်န့ၣ် ဒုးဒိၣ်ပိာ်မုၣ်ဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ပှၤကညီလၢအဂ့ၤန့ၣ်အိၣ်ဒံးမး, ပှၤကစၢ်ဒုးမဲာ်ဆှးက့လီၤ, ပှၤပိာ်မုၣ်လၢယွ့တနၢၤဘၣ်သ့ၣ်တဖၣ်န့ၣ် ကစၢ်ဆိကမိၣ်သး ဒိၣ်ပိာ်မုၣ်ဂ့ၤလီၤ, အံၤဒ်လဲၤထီၣ်ယဲဒီးတနၢၤဘၣ်ယဲဘၣ်ကတၢၢ်အံၤ ဆိကမိၣ်လၢဒိၣ်ပိာ်မုၣ်ဂ့ၤဒီး ပှၤကစၢ်မဲာ်ဆှးဟီၣ်ကးယဲနၤဧၢ, ဘၣ်ဆၣ်သနာ်က့ဒ်တၢ်ခါန့ၣ်တခါဒီး ပှၤနၢ်ပၢၢ်လိာ်သးလီၤ, ပှၤတတဲဆါလိာ်သးဒ်သိးလၢပိာ်ခွါဘၣ်နၤဧၢ, ပိာ်မုၣ်ဒီးပိာ်ခွါန့ၣ်ကွၢ်ယလီၤနၤ တၢ်တဲဝဲ ပှၤအိၣ်ထီၣ်သၢလၢနၤဧၢ, အိၣ်ထီၣ်သၢန့ၣ် တၢ်တဲဝဲဒၣ်ပှၤယွ့ညါတဂၤဝံၤတဂၤ, တဂၤဝံၤတဂၤမုၢ်ဃ့လီၤလံနၤဧၢ, 3 နၣ်ရံၣ်ဘျဲၣ်ဘျဲၣ်လံနၤ, ဝဲတဘျီန့ၣ်တုၤလၢယွ့ဝံၤလီၤဒီး ကဲမၤတဂၤဟ့ၣ်ဝဲမၤတဂၤလဲၣ်နၤဧၢ, ဝဲတဲ ပှၤပှၤဒူဖိထီဖိန့ၣ် တဲဝဲဒၣ်လၢန့ၣ်တဂၤ လၢအံၤတဂၤ လၢန့ၣ် ကွၢ်လၢနၤစဲးတဂၤန့ၣ်, ပှၤကွၢ်လၢ ပှၤပှၤကွၢ်န့ၣ် တၢ်တဲလၢနီၢ်ကီက့ၤဖီန့ၣ် နီၢ်ကီက့ၤန့ၣ် တၢ်တဲဝဲဒၣ် အနီၢ်န့ၣ် ပှၤနီၢ်ဒိၣ်နီၢ်ထီလီၤကတၢၢ်လၢနၤ ပှၤတဂၤန့ၣ် လၢအကျါန့ၣ်, တၢ်မၤလၢနီၢ်တလၣ်ဖီဒီး နီၢ်ကီက့ၤဖီဒီး ခံဂၤဒီးနီၢ်ထီဒုးထီယဲ တၢ်မၤဒုးဖုတပျၢ်န့ၢ်ဝဲဒၣ် နီၢ်ကီက့ၤတစဲးဖိနၤ နီၢ်ကီက့ၤန့ၣ် တၢ်တဲဝဲဒၣ်ပှၤမဲာ်သၣ်မဲာ်နါဒီး ထံဆးယလီၤ, ဝဲန့ၢ်နၤဘၣ်ဝဲနၤ န့ၢ်နီၣ်ဂံၢ်တၢ, တဲနမံၤလီၤဖိဒိၣ်မုၣ်, တဲဝဲဒၣ်နီၢ်ကီက့ၤ, ပှၤနီၢ်ကီက့ၤ ပှၤကွဲးနီၣ်ဒီးမံအသၣ်ဒီးဒူသဝီနၤ, မ့ၢ်ဘၣ်ဃးဒီး အတမူတကိးလၢမုၢ်အဖါတံၢ်လၢဟဲကွၢ်ဃုာ်ဒၣ်လၢအိၣ်သုသ့ၣ်အိၣ်ဒၣ်တဝီတဖျၢၣ်ဃီန့ၣ် ပှၤသူၣ်ခုသးခုန့ၣ် ပှၤဟဲပတြၢၤဒဲစုပှီၢ်ခီနကွၢ်ဒီးဂ့ၤနၤ ပှၤနၤ တဘျီန့ၣ်ဘျီဒီး အဝဲနၢၤလံ, နၢၤဘျီဒ်န့ၣ် တဝီသးပှၢ်တဲအီၤကဲ, ဘၣ်ဃးလၢတၢ်ပြၢဒီးဝံၤဒီးတမီၤတီၢ်ဒီးလံ, တဲဝဲဒၣ်ခဲမုၢ်ဆ့ၣ်ဒီး ကစးထီၣ်ကဒါလၢ နွံခါတခါလီၤ, တဲဝဲဒၣ်နွံသီတသီလံ, အဃိန့ၣ် က့ၤကတဲာ်ကတီၤမးသုသးနီၤ, ခဲဂီၤန့ၣ် ဘၣ်ဃးတၢ်ပြၢဒီး ဘၣ်ဃးလၢတၢ်စံၣ်တပၤ, ယအံၤန့ၣ် ဖိဒံဖိသၣ်သူၣ်က့သးပှၢ်သ့ၣ်ညါဘၣ် ပိာ်မုၣ်ပိာ်မၢၤဧါ, မ့ၢ်နာ်လီၤသးလၢစံၣ်မ့ၢ်ဖျဲၣ်တၢ်န့ၣ် ဘၣ်လီၤမးတၢ်တဲအီၤ ပှၤနၤတဘျီဒီး ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်သးမဲာ်သၣ်ယါယါအပှၤ, စံၣ်ဖျဲၣ်ဂ့ၤတဖျဲၣ်ဂ့ၤဒီး ဘၣ်စးနီတရီညါသ့နၤဒၣ်ဆိကမိၣ်, ပှၤတဘျီဒ်န့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်ပှၤက့ၤဒီးလၢကစၢ်တၢ်လီၢ်တၢ်ကျဲ ဒီးတနီၤနီၤလၢလီၤဘဲအီၣ်မ့ၤအီထံသ့ၣ်တဖၣ်န့ၣ် လဲၤအီၣ်ဝဲမ့ၤလဲၤအီၣ်ဝဲထံန့ၣ် အဝဲမ့မ့ၢ်လၢဖုကဆီထံဒီး တၢ်တဲဝဲဒၣ်တဝီသးပှၢ်န့ၣ် ဟဲက့ၤဒီးလံ, ဟဲက့ၤလၢကျဲန့ၣ် ပှၤမ့မ့ၢ်လၢ ပကတဲမး နီၢ်ဆဲၣ်ဃံန့ၣ် မဲာ်ဆှးဟီၣ်ကးယဲ တဲဒၣ်ဖုကဆီထံန့ၣ် တၢ်တဲအီၤဖု, ပှၤသးပြၢတဘျီညါသးတနၢၤဘၣ်, မ့ၢ်သးတူၢ်ဘၣ်ယီၤသးမဲာ်ဆှးဟီၣ်ကးတၢ်လဲၣ် တဲဝဲဒၣ်. ဖုကဆီထံတၢ်တဲအီၤတၢ်လံ, တဲဝဲလိဆိကမိၣ်ဆိကမးနီတမံၤဘၣ်, ဖုတဲ, တၢ်လၢဟီၣ်ခိၣ်ချၢအံၤန့ၣ် တၢ်လီၤတံၢ်လီၤဆဲးတအိၣ်ဘၣ်. အဃိန့ၣ် တၢ်တဲဝဲဒၣ် ပပာ်သးလၢပဒူၣ်ပိာ်မုၣ်ဂ့ၤကတၢၢ်သ့ၣ် ပှၤလၢအဂ့ၤန့ၣ်မးအိၣ်ဒီဒူၣ်, ပတၢ်သ့တၢ်ဘၣ်ဖျဲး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 န့ၣ် ပှၤကညီလၢအဖျဲးန့ၢ်ဘၣ်န့ၣ် အိၣ်ဒီဒူၣ်လီၤ. အဃိန့ၣ်ဒီး တမံၤမံၤတမံၤမံၤဒီး တၢ်တဲအီၤတၢ်လံမုၢ် ဆိကမိၣ်ဆိကမးရဲၣ်ဖုတဲ. အဃိန့ၣ် ကဲဒၣ်တၢ်ပြၢဒီးတၢ်သူၣ်ဖှံသးဖှံတၢ်လီၤ, ပှၤတဟံးန့ၢ်လိာ်သးအရ့ဘၣ် တၢ်တဲအီၤ. ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၢ်ဆဲၣ်ဃံ, နီၢ်ဆဲၣ်ဃံန့ၣ် သူၣ်မုာ်သးမုာ်နီၣ်ဂံၢ်တစဲးဖိနၤ, တဘျီန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒီးဘျီဟံးလီၤန့ၣ် တၢ်တဲဝဲဒၣ်တဝီသးပှၢ်န့ၣ် က့ၤဒၣ်လၢကစၢ်ဟံၣ်န့ၣ်, မ့ၢ်နီၢ်ဆဲၣ်ဃံန့ၣ် ဟဲက့ၤကတဲာ်ကတီၤကဒီးလၢတၢ်လၢဟံၣ်ပူၤဟံၣ်ဃၢၤလီၤဒီး တၢ်တဲဝဲဒၣ် ပှၤမ့ၢ်တဲလၢဖုၣ်န့ၣ် မံဒီးတနၤမုၢ်ဝါထီၣ်လီၤဒီး အဝဲသ့ၣ်သ့ၣ်န့ၣ်လဲၤဒီးဖဲဘူၣ်ပူၤပၢၢ်ပူၤန့ၣ် ကလဲၤကွၢ်ဒီးတၢ်ပြၢနၤဧၢ, တၢ်စံၣ်တဘျီညါအံၤဒီး ပှၤနၤတၢ်တဲဝဲဒၣ် မ့မ့ၢ်ဘၣ်ဃးလၢ ကၠီဝါဒီးကၠီဖုၣ်ခီၣ်ဒီးကၠီခီဃုာ်န့ၣ် အဝဲသ့ၣ်သ့ၣ်န့ၣ် ဟဲပာ်လၢပှၤကျါက့လီၤ. ကွၢ်လၢတဂၤတၢ်သ့တၢ်ဘၣ်မ့ၢ်တုၤအိၣ်မးမ့ၢ်ဘၣ်ပြၢဒီးကပြၢမးနၤ. ကွၢ်မ့မ့ၢ်ကၠီဖုၣ်ခီၣ်ဒီး ဒွးတၢ်တၢ်တနံၤညါဒီး ပှၤကစးပၠးနၤတထံၣ်နၤ ခီဖုၣ်မံထီၣ် ကၠီဖုၣ်ခီၣ်နာ်က့သ့ၣ်ဒီး ကတပျၢၤနၤတရီ အတဘျီန့ၣ် တဝီသးပှၢ်န့ၣ် အူထီၣ်ဒီးကွဲးလီၤလံ. ကဲ ပှၤကညီလၢဟဲပြၢသ့ၣ်တရၢန့ၣ် တၢ်တဲဝဲဒၣ်ပှၤ တမံၤမံၤတမံၤမံၤဂ့ၤန့ၣ် တၢ်ပြၢဒီးတၢ်တဲဝဲဒၣ် ပှ့ၤဒီးတၢ်ပျီဒီးတၢ်တဲတအံၣ်ယံၤဘၣ် တၢ်ပာ်မၤအီၣ်စ့န့ၣ် တမ့ၢ်လၢတဂၤခံဂၤ တၢ်စးဒၣ်တဝီခိၣ်တဝီဃၢၤလၢတဝီဃၢၤဖးယံၤကံၣ်မးအိၣ်ဒီး ပှၤမၤလၢတၢ်ပျီဖးလဲၢ်ပူၤလီၤမး တဘျီန့ၣ် တၢ်တဲဝဲဒၣ် မ့ၢ်ကွၢ်ဒီး မ့မ့ၢ်ဘၣ်ဃးလၢယိၤ ပတဲဒၣ်တကံလိခံကံလိဒီး အတၢ်ကအိၣ်ခံကံလိညါယဲၢ်သ့နၤ, နီၢ်တၢၣ်ကဘၣ်ခံတၢၣ်ညါယဲၢ်နၤ, ဝ့ၢ်နကွၢ်ဒီးတဘိးဘၣ်နၤ, မ့ၢ်စ့ၢ်ဒီးဘၣ်တၢ်ဖျါဖိနၤ, ပှၤတဝီသးပှၢ်တဲအကဲ တမံၤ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 န့ၣ် ပှၤလၢကစ့ၢ်န့ၣ်အိၣ်ဒၣ်ပှဲၤဂၤလဲၣ်, ဝ့ၢ်ပှၤပိာ်ခွါလဲၣ်လဲၣ်, ပိာ်မုၣ်တအိၣ်ဘၣ်နၤဧၢနၤ, ဝ့ၢ်ဟဲထီၣ်ညါတဂၤဝံၤတဂၤအိၣ်ညါဒီးတဘျုးဆံညါ အိၣ်သၢဆံလွံၢ်ဆံယဲၢ်ဆံယဲၢ်နၤဧၢ, ဝါနၤ မၤတထံၣ်နၤဝဲအံၤဒုး ဝါတဘျီန့ၣ်လီၤန့ၣ် တၢ်တဲပှၤလဲၤဆဲးဒီးတီၢ်လၢနၤ ပှၤအူထီၣ်ကွဲးအူ ကဲ တဝီသးပှၢ်တဲဝဲဒၣ် ကဲဖိသ့ၣ်လံၤသ့ၣ်ဧၢ တၢ်လံၤသ့ၣ်, တၢ်လၢတၢ်စံၣ်ပြၢတဘျီညါအံၤန့ၣ် လဲၤစံၣ်ဒီးဟဲက့ၤဝဲဒၣ် ဟဲက့ၤမ့ၢ်တုၤတၢ်တၢ်န့ၣ် န့ၢ်တၢ်လီၤ ပကဟံးတဂၤလီၤ တၢ်တဲအီၤ အန့ၣ် တကၠိဖိန့ၣ် တၢ်တဲပှၤဆီရဲၣ်လီၤသးလံ, နဆီရဲၣ်လီၤသးန့ၣ် တၢ်တဲ ပိာ်ခွါလဲၣ်လဲၣ်နၤဝဲန့ၣ်, တဘျီန့ၣ်ဘျီဒုန့ၣ် တဝီသးပှၢ်န့ၣ် တဲဝဲဒၣ်ကဲ ကနၣ်နီၤ ယမ့ၢ်အူထီၣ်ကွဲးမ့ၢ်ကတၢၢ်န့ၣ် စံၣ်အီၤ, ကန့ၣ် မီကူရံတအိၣ်ဘၣ်မး, တဘျီန့ၣ် တဝီသးပှၢ်အူထီၣ် လၢဝူန့ၣ် ပှၤတၢ်တဲစံၣ်လံ, နပိာ်ခွါသ့ၣ်တဖၣ်န့ၣ် ဘ့ၣ်လီၤဆဲးကးန့ၣ် စံၣ်တစံၣ် စံၣ်တစံၣ် စံၣ်တစံၣ်နၤ မ့မ့ၢ်လၢတၢ်တဲဒၣ်ဖီဖုၣ်ခီၣ်န့ၣ်အီၤဒ်န့ၣ် ပၣ်ဝဲဒိၣ်တပျီၤယါန့ၣ် နီၢ်ဖးဒိၣ်ဖးထီယနၤနၤ, ဒီးဒိၣ်ထီသီဒီး အီၣ်ဝံၣ်မံမုာ်ဝဲန့ၣ်ဒ်ဂံၢ်ဘါလၢပှဲၤဒီးစံၣ်ဒ်န့ၣ် ဒီးခီၣ်ဖးထီန့ၣ် ခါထီၣ်ခီညါလဲၤညါဆွးဆွးဆွးနၤ, ပှၤပှၤစံၣ်တၢ်ဒီဒူၣ်ဒီထၢဒီးဘံဘူစၢၤသၢလီၤန့ၣ် တၢ်တဲပှၤပှၤတနီၤနီၤအိၣ်ထီၣ်တၢ်လၢခံသ့ၣ်တဖၣ်န့ၣ်ကွၢ် အလိၤညီလၢၤဘၣ်နၤ, ဒီးပှၤဝဲလဲၣ်န့ၣ် ပှၤနီၢ်ဒိၣ်နီၢ်ထီဒီးပှၤထွဲထီၣ်ခီၣ်ဒီးတခါခါဖးလဲၢ်လီၤဒီး အိၣ်ထီၣ်တၢ်လၢခံမ့ၢ်နုာ်တၢ်လၢၤဘၣ်, တနီၤနီၤမးတစံၣ်ဃုာ်လၢၤဘၣ်, တစံၣ်ဃုာ်လီၤအိၣ်ဖဲန့ၣ် ဂၤတဆံခံဆံညါနၤဧၢ, အိၣ်ထီၣ်ဖဲန့ၣ်ခံဆံခံဆံဘျဲၣ်ဘျဲၣ် တၢ်တဲဝဲဒၣ်, ပှၤစံၣ်လံနၤ, စံၣ်ဒီးစံၣ်, စံၣ်စံၣ်စံၣ်န့ၣ် တၢ်တဲပှၤနၤ ပှ့ၤ မ့မ့ၢ်လၢဖုဝါဒီး အဝဲဒၣ်ဖုကီၢ်ဃုာ်ဒီး ကၠီကီၢ်ဃုာ်ဒီး ပှၤနၤကိးကၠိဝဲန့ၣ် ဟ့ၣ် တၢ်တဲအီၤ ပှၤဖုခီၣ်ဧၢ ယၤမ့ၢ်နၤ ယၤမ့ၢ်နၤ ပှၤပှၤဟ့ၣ်ဂံၢ်ဟ့ၣ်ဘါလံ ပှၤဖုခီၣ်န့ၣ် ကညးကွၢ်ဖျဲၣ်မးဧၢ ထိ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  ဝဲတဝဲအိၣ်နီၣ်ဂံၢ်တၢကတၢၢ်လၢနၤဧၢ ပှၤလၢခံဂၤသၢဂၤသ့ၣ်န့ၣ် ကွၢ်ဝံၣ်ပှၤတစံၣ်ဖျၢၣ်တၢ်လံ စံၣ်ပှၤတၢ်န့ၣ် ဟီၣ်ခိၣ်မုၢ်ခုပာ် ပှၤစံၣ် စံၣ်စံၣ်လဲၤတုၤလၢဝၣ်မးခီဝံၤန့ၣ် ဖီၣ်န့ၢ်ဝဲဒၣ် ခိၣ်ဖၢၣ်ဒီမိၢ်ဖးခံန့ၣ်ဝံၤန့ၣ် ဟဲက့ၤစံၣ်ကၠီလံနၤ ဟဲက့ၤစံၣ်ဒီးက့ၤစံၣ် ဟဲက့ၤစံၣ်ဒီးက့ၤစံၣ်နၤ ပှ့ၤပှၤတနီၤနီၤလၢဟဲစံၣ်တတုၤဘၣ်ခါ လိၤညါနၤလၢၤဘၣ် ဟဲစံၣ်ညီမုာ်လၢၤဘၣ် မၤတစံၣ်လိာ်မးနၤ အိၣ်ထီၣ်ဖဲန့ၣ်လွံၢ်ဂၤယဲၢ်ဂၤလီၤနၤ ပှၤအိၣ်ထီၣ်လွံၢ်ဂၤယဲၢ်န့ၣ် လဲၤစံၣ်တုၤန့ၣ် ဟဲက့ၤစံၣ်ကဒါလံနၤ ပှၤဒွးလၢအဟ့ၣ် သံအမူဂ့ၤတမံၤမံၤမ့ၢ်မ့ၢ်ဆိဒံးဘၣ်ဒီး ကဘၣ်လူၤပှၤတၢ်ခံန့ၣ်တုၤလၢချၢနၤ ဝဲတဝဲဒၣ် ပှၤကသါန့ၣ် တၢ်တဲနကသါလၢနၤတက့ၢ်ပူၤမးတသ့လီၤ ဘၣ်ကသါက့ၤလၢကိာ်ပူၤနၤဧၢ ကသါဒီးလၢဝဲတကၠိဒ်န့ၣ်လၢၤဘၣ်ယဲနၤ န့ၢ်ခံကၠိယဲလီၤ ပှၤနၤတဘျီန့ၣ် ဟဲက့ၤစံၣ်ဒီးဟဲက့ၤစံၣ် ပှၤပှၤတ့ၢ်ပှဲၤန့ၣ် ဟဲက့ၤစံၣ်လူၤဝဲဒၣ်ဖးဖုခီၣ်နၤဧၢ ဟဲက့ၤစံၣ်လူၤ ဟဲက့ၤစံၣ်လူၤဖးဖုခီၣ် ဟဲက့ၤစံၣ်ဝဲတၢ်န့ၣ် ပှၤခိၣ်ဒဲးဒီးအံၤလီၤ ဟဲက့ၤစံၣ်ညါဆွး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  တုၤလၢဟဲက့ၤစံၣ်တုၤလီၤန့ၣ်န့ၣ် ပှ့ၤနီၣ်ဂံၢ်တၢ ဝဲတဲပှၤပှၤသူၣ်ခုသးခုကၠီဝါဒီး တဝဲတၢ်တဲဝဲဒၣ်ကၠီဝါဒီးကၠီခီၣ်ဃုာ်န့ၣ် ဟဲကဝဲၤထီၣ်ဝဲဖုခီၣ်န့ၣ် ပှၤဖုခီၣ်န့ၣ် ပှၤတဘျီညါတီၢ်သးဖးန့ၣ်လီၤ န့ၢ်နီၣ်ဂံၢ်တၢဟဲ ပှၤတဝီသးပှၢ်တဲအီၤ ကဲ ဖိဒိၣ်ဖုလံ နၤန့ၣ်ပှၤကိးနမံၤသၣ်ကလဲၣ်ဖုတဲ ပှၤကိးသးလၢဖုခီၣ်မၢဒီးဒၣ် ဝါ လၢကိးထီၣ်ဖုခီၣ်န့ၣ် ပှၤအိၣ်ဖဲတၢ်ကိၢ်တၢ်ဃၢၤန့ၣ်ညါ တဝီတဝီသးပှၢ်သ့ၣ်န့ၣ်နၤ ပှၤတၢ်တဲအီၤတၢ်လံၤဧၢ ဒီးနတၢ်အံၤဖုတဲ နမံၤလၢဖုခီၣ်နာ်က့သ့ၣ် နတကဘၢနီၢ်ကဲးမၢ နခီတဖုမၢနၤ နမံၤနကစၢ်တလဲၤနီၢ်ကဲးလဲၣ်နၤ ပှၤနစံၣ်အီၤတဖျဲၣ်ယဲနၤ တၢ်တဲအီၤဖိဒိၣ် တမံၤမံၤတမံၤမံၤန့ၣ် ပှၤနၤန့ၣ်နီၣ်ဂံၢ်တၢလီၤ အံၤနအိၣ်ဒူတဝီဖျီ ကိးပျးဝဲဒီးဒူတဝီမံၤဖဲန့ၣ် နပှၤကညီလၢအစံၣ်စိသ့ၣ်တရၢၢ်န့ၣ်မၤဘၣ် ပှၤဖဲစံၣ်ဂၤဘၣ်ဒီးဘၣ်န့ၣ် ဖဲထုးလိာ်သးဆ့ကူဆ့ကၤညါအိၣ်ဒီးနီၤယါတဲမးဘၣ် ပှၤဖုခီၣ်နၢၤလီၤန့ၣ် ဖုခီၣ်န့ၣ်ဟဲက့ၤတီၢ်သး ပှၤတီၢ်ကဖိဒီးက့လၢပူၤလီၤဆီဒီးပှၤက့လၢပူၤဝဲယဲၢ်ဘၣ် ပှၤတီၢ်ကရၢဒီးသးဟဲက့ၤစဲးလီၤလၢနီၢ်ကီၢ်က့မဲာ်ညါန့ၣ် ဟဲက့ၤတဲကဲနီၤ နဆိကမိၣ်နန့ၢ်တၢ်ဒ်သးဝဲဒၣ်သးန့ၢ်တၢ်ယဲ တဲဝဲဒၣ်. နီၢ်ကိးက့န့ၣ် မံနံၤနီၢ်မုၢ်လံမုၢ်လၢ နကျၢနကျၢနီၢ်တဲ ဒီးနဖျဲးနဖျဲး ပှၤ တဘျီဒ်န့ၣ် တဝီသးပှၢ်တၢ်ကွဲးနီၣ်ကွဲးဃါမၤနီၣ်မၤဃါဝဲဝံၤ တဘျီဒ်န့ၣ်ကဲ ကဲ ဖိသ့ၣ်လံၤသ့ၣ်ဧၢ, တၢ်တနံၤညါဒ်ကဲဝဲဒၣ် ဃိးသီတသီနီၤ, ဘၣ်ဃးလၢတၢ်ပြီဒ်ဃိးမံၤတမံၤလံ, နွံမံၤတမံၤလံ, sorry, ဝဲဒၣ်ဃိးနွံသီတသီဒီး တၢ်ပြီန့ၣ်နွံမံၤတမံၤလီၤ. ခဲမုၢ်ဆ့ၣ်ကဒီးတဂီၤန့ၣ် ဘၣ်ဃးလၢပှၤစံၣ်တီဝဲဒၣ်ကီၢ်လဲၣ်, ပှၤစံၣ်တီဝဲဒၣ်ကီၢ်လဲၣ်န့ၣ် မ့ၢ်မတၤတဂၤအဲၣ်ဒိးစံၣ်ပြီလဲၣ်, စံၣ်ပြီသ့ အဃိန့ၣ် ကဘၣ်တီထီၣ်ကီၢ်လဲၣ်ဖဲခိၣ်သၣ်ဃံလိၤန့ၣ်, ကီၢ်လဲၣ်အပူၤန့ၣ် တၢ်တဘၣ်အိၣ်တၢ်တၢ်မၤတၢ်တအိၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် မၤဒီးတီတခူထီၣ်လၢဆ့ကူဆ့ကၤဒီးထၢကူတန့ၢ်ဘၣ်, ဘၣ်ပာ်ဖဲခိၣ်သၣ်ဃံလိၤလံတက့ၢ်လီၤ. ပှၤလၢစံၣ်ပြီန့ၣ် တၢ်လီၢ်ဒီးဖဲအံၤဒီးဖဲအံၤန့ၣ်, ပှၤကညီမုၢ်လံၤမုၢ်ပှၢ်သူၣ်က့သးပှၢ်မ့ၢ်ဘၣ်သးစံၣ်ပြီစံၣ်ပြီသ့လီၤ တၢ်တဲအီၤ. စံၣ်ချဲချဲသ့ၣ်န့ၣ် စံၣ်ကဘှီဘှီသ့ၣ်န့ၣ်လီၤ. ဒိးသန့ၤသးသုကစၢ်လီၤ. ဘၣ်ဆၣ်သနာ်က့ဂ့ၤဒီး ပှၤကညီလၢကီၢ်လဲၣ်မ့ၢ်လီၤတဲာ်န့ၣ် စံၣ်တန့ၢ်လၢၤဘၣ်ဆိတဘျီဃီလီၤ တၢ်တဲအီၤ. စံၣ်ကဘှီဘှီမ့ၢ်နၢၤသ့ၣ်န့ၢ်တၢ်လီၤ တၢ်တဲအီၤ. ဝဲတုၤလၢတဲလီၤပာ်ဝဲဝံၤဘျီန့ၣ် ပှၤဟဲက့ၤဒီးလၢကစၢ်တၢ်လီၢ်တၢ်ကျဲလၢလီၢ်မံလီၢ်ဂဲၤ နအီၣ်ယၤအီၣ်နၤ, မၤကဒီးန့ၣ် နဒီးမံဒီးဂဲၤဒီးအီၣ်ဒီးအီဝံၤလီၤန့ၣ် မုၢ်ဝါထီၣ်ကဒီးတဂီၤလံနၤဧၢ. ပှၤမုၢ်ဝါထီၣ်ကဒီးတဂီၤလီၤန့ၣ် တဝီသးပှၢ်န့ၣ်လဲၤဖုကဆီထံန့ၣ် လဲၤလီၤတုၤဒၣ်ဖဲပကတဲမး အဝဲဒၣ်ဖဲတၢ်ပြၢပူၤနၤ, လဲၤတုၤဒီးဖဲတၢ်ပြၢပူၤန့ၣ် ဖိဒံဖိသၣ်န့ၣ် အီၣ်မ့ၤအီပှၢ်တနီၤနီၤလၢဟီၣ်ဟီၣ်ကီးကီးဒီးဟီၣ်ဟီၣ်ကီးကီး ဒီးနွံအခါပှၤနီၤ နွံအခါပှၤနၤ, ဒီးသူၣ်က့သးပှၢ်ဒီး ဒီဒူၣ်ဒီထၢပှၤကညီဒီးတၢ်တဝဲအိၣ်ဒၣ်လၢကယၤကယၤယဲနၤဧၢ, ပှၤဟဲကွၢ်တၢ်န့ၣ် တမ့ၢ်တဝီတဖျၢၣ်ဘၣ်, တဝီတဖျၢၣ်န့ၣ် ပှၤကညီဟဲအဂၤ 10 ဘျဲၣ်ဘျဲၣ်အိၣ် နွံအဃိဂၤအိၣ် အဂၤ ဘူးဒီးလၢ 10 ဘျဲၣ်ဘျဲၣ်အိၣ်ထီၣ်ယမးဒၣ်ယၤ, တဝီန့ၣ်အါဖျၢၣ်လီၤဒီး ပှၤဟဲဒၣ်န့ၣ် ပှၤကညီဒီဒူၣ်ဒီထၢယလီၤ. ဝါ တဘျီန့ၣ် တဝီသးပှၢ်န့ၣ် အူထီၣ်ကွၢ်လံ, ဝါအူထီၣ်ကွၢ်လီၤန့ၣ် ပှၤတဝီသးပှၢ်တဲကဲ, တၢ်လံၤမုၢ်သ့ၣ် ဖိဒိၣ်မုၣ်သ့ၣ်, တၢ်ဒီးတံၤတဲ တမံၤမံၤတမံၤမံၤဂ့ၤဒီး တၢ်ပြၢဒုးဘူးကစးထီၣ်လံ, နအံၤဒီးမၤအဲၣ်ဒိးပြၢဒီးလဲၣ် ဟဲထီၣ်ဖဲတၢ်မဲာ်ညါအံၤအီၤ ပှၤတဲဝဲဒၣ်ပှၤဟဲထီၣ်ပြၢန့ၣ် ပှၤပိာ်မုၣ်ပိာ်မၢၤဒီး မုၢ်လံၤမုၢ်ပှၢ်ဒီးအိၣ်ယ့ၤ မုၣ်ကနီၤဒီးအိၣ်ယ့ၤ မ့ၢ်ပာ်သးလၢ ကဆါပၠးသ့ၣ်သ့လီၤမးနၤနီၤ, ပှၤဟဲထီၣ်ဒီဒူၣ်နၤ, တၢ်မၤလၢအကျါတဂၤန့ၣ် အကဲမုၢ်ဂၤန့ၣ် အမိၢ်ဒၢနၤဧၢ, အမိၢ်ဒၢန့ၣ် ကဘၣ်ဖဲယဲၢ်လါဃုလါန့ၣ် အဒၢန့ၣ်ဖျါထီၣ်ဖးဒိၣ်ဒုးဖးဒိၣ်လံနၤ, ကွၢ်တၢ်တဝီသးပှၢ်မဲာ်န့ၣ် နတၢ်တဲအီၤဖါတံၢ် တမ့ၢ်ဘၣ် သးဝဲဒၣ်သးအဲၣ်ဒိးပြၢတဂၤက့ၤ နတၢ်မၤသးဒၢယဲၢ်န့ၣ် မ့ၢ်သးပြၢမ့ၢ်နကအဲၣ်ဒိးယၤ, တဝီသးပှၢ်ကွၢ်လီၤဃဲ ဃဲဃဲ တၢ်တဲအီၤဒီးဖိဒိၣ်မုၣ်ဒ်တဲ နသူၣ်မ့ၢ်နၤသးမ့ၢ်နၢၤလၢမ့ၢ်အဲၣ်ဒိးပြၢဒီးနပြၢသ့လီၤမး တၢ်တဲအီၤဘၣ်နီတမံၤဘၣ်. မ့ၢ်န့ၣ်သးကပြၢတဂၤယ့ၤ တဲဝဲဒၣ်, သးကမၤဘှဲဘှဲလီၤ တဲဝဲ သးတမၤဒီးလၢဖျဲၣ်ဖျဲၣ်ဘၣ်မး, ကွၢ်လၢနမၤဘၣ်န့ၣ် တၢ်တဲအီၤဖိဒိၣ်မုၣ်, မ့ၢ်န့ၢ်တၢ်ထံၣ်ဘၣ်လီၤဒ်တဲ တဘျီန့ၣ် ပှၤအိၣ်ဘှံးအီၣ်သးအီၣ်မ့ၤအီထံဝံၤလီၤဒီး တဝီသးပှၢ်န့ၣ် အူထီၣ်ဒီးကွၢ်လံ, အူ, ကဲ, ကတဲာ်ကတီၤမၤသုသးနီၤ, ပှၤလၢခိၣ်သၣ်ဃံလိၤဒီး ပှၢ်ကီၢ်လဲၢ်ဒီး ပှၢ်တဂၤတဘ့ၣ်နၤဝဲန့ၣ်, ကဲ, တဝီသးပှၢ်ကိးတၢ ခံ သၢ အူထီၣ်ဝူန့ၣ် ပှၢ်ပှၤဒ့လံနၤ, ပှၢ်ပှၤဟ့ၣ်ဂံၢ်ဟ့ၣ်ဘါလံ တနီၤနီၤလၢ ပိာ်မုၣ်ပှၢ် ဒ့မုၣ် ယၤမ့ၢ်နၤ ယၤမ့ၢ်နၤ မၤမ့ၢ်ဖျဲၣ်နီၤ, ပှၢ်မၤနၢၤဒံး မၤနၢၤဒံးနၤ, တဘျီန့ၣ် တနီၤနီၤလဲၤလၢကီၢ်လဲၢ်လီၤတဲာ်သ့ၣ်တဖၣ်န့ၣ်ဒီး ဟံးထီၣ်က့ၤကီၢ်လဲၢ်ဒီး စံၣ်ထီၣ်လၢတၢ်ချၢနၤ ပှၢ်လၢာ်လံ, ပှၢ်တနီၤနီၤန့ၣ် ပှၢ်မၤဖျဲၣ်တနီၤနီၤ, ကဘှၢတနီၤနီၤဧၢ, တနီၤနီၤလၢဖျဲၣ်ဆူၣ်တလၢဒီး တၢ်လီၤတၢ်ယၤ ပှၢ်တၢ်တဲလၢပှၢ်မိၢ်ဒၢတဂၤန့ၣ်နၤဧၢ, ပှၢ်မုၢ်ဂၤမိၢ်ဒၢန့ၣ် တဲဝဲဒၣ် တဲလၢကမၤကဘှၢဘှီနာ်က့သ့ၣ်ပှၤန့ၣ် ပှၤဖးဖျဲၣ်နၤ ဘၣ်ဒီးတီဆါတၢ် ဘၣ်ဒီးအိၣ်လၢဟံၣ်လၢဃီနာ်က့သ့ၣ် တီလံၤတီလီၤနီၤယၤဒီး ပှၢ်ပှၤပျဲၢ်ထွဲထီၣ်ခီၣ်ဖျဲၣ်မး ဖြး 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 ထွဲထီၣ်ခီၣ်န့ၣ် တကဘှၢဘၣ် တချဲၣ်ဘၣ် ပိာ်မၤလီၤဝဲန့ၣ်, ဝ့ၢ်ဝဲကွၢ်ဒီးအ့ ပှၤမိၢ်ဒၢတဂၤဒီး ပှၢ်တကဘၢဘၣ်နၤဧၢ ပှၤဖးဖျဲၣ်ညါနၤ, ဒီးပှၤမုၢ်လံၤမုၢ်ပှၢ်လၢအဂုၤအဂၤသ့ၣ်တဖၣ်န့ၣ် ကွၢ်ဝဲဖဲလဲၣ် ဒီးမုၣ်ကနီၤသ့ၣ်တဖၣ်န့ၣ်အ့ ဒီးတၢ်မိၢ်ဒၢဂၤဒီးမၤဖျဲၣ်လဲၣ်နၤ ပှၢ်ဝဲသ့ၣ်န့ၣ်မၤဖျဲၣ်ထီၣ်ခီၣ်ယလီၤနၤဧၢ, ပှၢ်လဲၤညါဖြး ဖြး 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 ပှၢ် မ့ၢ်ပှၤမိၢ်ဒၢလဲၤတုၤလီၤနၢၤဝဲနၤ, တဲဒၣ်တုၤလၢနၢၤတဘျီန့ၣ်န့ၣ် ပှၢ်ပှၤသူၣ်ခုသးခုအဝၤနာ်က့သူၣ်ခုသးခုယလီၤ အဲၣ်ဖူလဲၤဖူသူဝဲမးန့ၣ် တဝီသးပှၢ်ဒီး ပှၢ်ကွၢ်လီၤ တၢ်တဲအီၤဖိဒိၣ်မုၣ် တံၤတဲပှၢ်နၤနာ်က့သ့ၣ် နဒၢတဖျၢၣ်နဟၢဖၢတဖျၢၣ်န့ၣ် ဒ်တကဘၢယဘၣ် ဖုတံၤတဲ ပှၢ်နၤနဖးဖျဲၣ်နၤဧၢ, ဒီးပှၤကိးနမံၤနသၣ်ယလီၤ နအိၣ်ဒီးဒူတဝီဖျီၣ်, တဘျီကိးလီၤပျး ဖဲန့ၣ်ဖဲအံၤ ဖဲန့ၣ်ဒ်န့ၣ်ဒ်န့ၣ်ဘၣ်ဒီး နီၢ်ဒီးတဝီသးပှၢ်တဲအီၤကဲ တၢ်တနံၤညါဒီးဝံၤဒီးလံစ့ဒီးလံ, တသီတဝဲဒၣ် ခဲမုၢ်ဆ့ၣ်ကဒီးတသီဒီး ပကစးထီၣ်ကဒီးလၢသီတမီၤတီၢ်လီၤ တၢ်တဲခွံမံၤတမံၤန့ၣ်, တ တၢ်မၢသးတတဲပၠးနသုဒံးဘၣ် တဲဝဲဒၣ် ခိးကွၢ်ခဲမုၢ်ဆ့ၣ်မး သးကတဲကျၢၤနသုအီၤ တၢ်တဲအီၤ တဘျီန့ၣ် တဝီသးပှၢ်ဒီးဖုကဆီထံန့ၣ် ဟဲက့ၤဝဲန့ၣ်နၤ, ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲ တၢ်တဲဝဲဒၣ်နီၢ်ဆဲၣ်ဃ့ဟံၣ်လီၤဒီး တဝီသးပှၢ်န့ၣ် က့ၣ်နီၤတဲသကိးတၢ်လၢဖုကဆီထံမ့ၢ်န့ၣ်တဖျၢၣ် ပှၤနၤ ဖုကဆီထံတၢ်တဲဒၣ် ပှၢ်နၤပုၢ်ဒ့ ပှၢ်နမၤတၢ်နဒုးအိၣ်ထီၣ်တၢ်ပြၢသ့ၣ်တဖၣ်အံၤဒီး သးကွၢ်ဂ့ၤမးခဲလၢာ်ခဲဆ့နၤ တနီၤနီၤဒီးဖိသ့ၣ်လံၤသ့ၣ်တနီၤန့ၣ် သူၣ်ဖှံသးဖှံ နံၤကဝဲပျီကဒီး နကွၢ်ဒီးဘၣ်နသူၣ်မုာ်သးမုာ်တၢ်မး တၢ်တဲအီၤကၠီတဲ, ဒီးဘၣ်ဃးလၢတၢ်ပြၢဒီးမ့ၢ်အိၣ်ထီၣ်က့ၤပှဲၤမံၤလဲၣ်နၤ တဘျီဒီးတဝီသးပှၢ်တဲ တၢ်တဲအီၤကၠီ ဝံၤဒ်ဃိးဒီးဃိးမံၤလံနၤ အိၣ်ထီၣ်နွံမံၤလံလီၤ တၢ်မၤပကမၤ15 မံၤမး 15 သီမးနီၤ, အဃိန့ၣ် ခဲမုၢ်ဆ့ၣ်တဂီၤဒီး တၢ်ကဘၣ်မၤတၢ်လၢသီတမီၤတီဒီး တဘျီန့ၣ် အဝဲသ့ၣ်သ့ၣ်ခဲန့ၣ် က့ၣ်နီၤတဲသကိးတၢ်နံၤနူနံၤနူ လၢထံၣ်နီၤတဲသကိးတၢ်ဝံၤလီၤဒီး တဝီသးပှၢ်န့ၣ်က့ၤဝဲလၢကစၢ်ဟံၣ်ကစၢ်ဃီနၤ, မ့မ့ၢ်လၢဖုကဆီထံန့ၣ် တၢ်တဲဝဲဒၣ် အလံၤမုၣ်န့ၣ် ဒဲးပာ်န့ၢ်အီၤထံဖိနိဖိ အီလုၢ်ထံအီၣ်ဖဲဟံၣ်လီၢ်ခံန့ၣ်, အီလုၢ်ထံလုၢ်နိဘျီဒီး အီၣ်မ့ၤအီထံဝံၤန့ၣ် တၢ်တဲဝဲဒၣ်က့ၤ မံဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုကဆီထံ, ဖုကဆီထံနၤနီၤ, အကူးဃီကူးတကူးနၤ, တၢ်ကူးဃီကူးတကူးဒီး ပှၤနၤ ပကမၤပတုာ်ဆိဘၣ်ကၠီဖဲတစဲးဖိနၤနီၤ, ဒီပုၢ်ဒီဝဲၢ်သ့ၣ်, တၢ်မ့ၢ်တနီၤနီၤဒီးကနၣ်ဝဲကဘံဘူ တနီၤနီၤကနၣ်တမုာ်ဘၣ်, ဘၣ်မနုၤတၢ်ပြၢခါဒီးကဲဒၣ်ဒီးတမုာ်ဘၣ်ဆၣ်သနာ်က့န့ၣ် ပာ်ဖျါထီၣ်ဝဲပှၤကညီအလုၢ်အလၢ်မးနီၤ, တမံၤတမံၤဒီးကနၣ်နါကၠိဘၣ်ကၠီ တကူးဧါခံကူးဧါ, တၢ်ပြၢဒီးဆိကမိၣ်သး မ့မ့ၢ်လၢခွံကူးတကူးဒီး တၢ်ပြၢဒီးကဝံၤကစ့ညါယဲလီၤ, တုၤလၢအကူးတဆံ တုၤလၢဆံတၢဆံခံန့ၣ် လၢနဘၣ်နီၤကစးထီၣ်ဖးန့ၣ်ယဲလီၤ. အဃိန့ၣ် တမံၤမံၤတမံၤမံၤဒီး ဒိကနၣ်ဘၣ်လၢ တၢ်သူၣ်စူၤသးစူၤနီၤ ဒီပုၢ်ဒီဝဲၢ်သ့ၣ်, ပှၤလၢဆၢန့ၢ်ယၤတဂၤဒီး ဂုာ်ကျဲးစၢးဝဲလဲၤလိာ်ယဲလီၤ. တၢ်မၤတဲဒၣ်လၢလီၤတိၢ်လီၤတဲာ်အိၣ် ကူးမူကမၣ်ဒီးအိၣ်လီၤ, တၢ်လၢပှၤကညီအံၤတလၢတပှဲၤနီတဂၤဘၣ်. ယၤနာ်က့သ့ၣ်ဒီး ယဂုာ်ကျဲးစၢးတဲန့ၢ်သုလၢအဂ့ၤကတၢၢ်လီၤ. တနီၤနီၤလၢဘၣ်တချုးမံဘၣ်ကနၣ်ဝဲဒၣ်ဒီး အဝဲမံဘၣ်ဝဲညီတစဲး တနီၤနီၤ တနီၤလၢမၤတၢ်ဖံးတၢ်မၤတၢ်ဒီး ဘၣ်မၤတၢ်နးနးကကျၢၤဒီး မ့ၢ်ကနၣ်တၢ်လၢပျၢၤဒီး တၢ်ဆၢကတီၢ်လဲၤတရံးသးချဲတစဲးဖိ အဃိန့ၣ် ယမ့ၢ်နၢ်ဟူဝဲယဲဒီး ယသူၣ်မုာ်သးမုာ်လီၤ. ပတဲတၢ်လၢပျၢၤနာ်က့သ့ၣ်ဒီး ပဂံၢ်ပဘါအိၣ်ဝဲတစဲးဖိ, ပသူၣ်ဖှံသးဖှံဝဲတစဲးဖိနၤနီၤ. အဃိန့ၣ်ဒီး တမံၤမံၤတမံၤမံၤန့ၣ် တၢ်တဟါညါဒ်ပတၢ်ဆၢကတီၢ်လၢာ်လံ. ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်န့ၣ် အဃိန့ၣ်ဒီး သုမ့ၢ်သူၣ်အိၣ်သးအိၣ်ဒီး ဟ့ၣ်လၢလဲၣ်သ့ၣ်သ့လီၤ. တၢ်မၤဒီးမ့ၢ်တနီၣ်ဘၣ်သ့ၣ်မ့ၢ်တၢ် ဟ့ၣ်မ့ၢ်တကဲဘၣ်သ့ၣ်မ့ၢ်တၢ်ဒီး တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ထံၣ်လၢပှၤလဲၣ်မ့ၢ်အါဒီး ပတဲတၢ်လၢပျၢၤဒီးမုာ်ဝဲတစဲးဖိညါ တစဲးဖိတမှဲးဖိ တၢ်မၤဒီးမၢန့ၢ်ဆူၣ်နသုတသ့ဘၣ်. အဃိန့ၣ် ပတၢ်ဆၢကတီၢ်လၢာ်လံ ပကမၤပတုာ်ဆိဘၣ်ယိၤပဖီအံၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.